ဟါလီၤဂ့ၤ ကိးဒံနီၢ်ဂၤဒဲးနီၤ, 11 နၣ်ရံၣ်ဘူးဘၣ်လံနီၤ, မ့ၢ်သုမံလံဧါ တသ့ၣ်ညါဘၣ်နီၤ, မ့ၢ်ယၤဒ်ယမံစဲးခံမးမးလီၤ, 11 နၣ်ရံၣ်, 12 နၣ်ရံၣ်, 12 နၣ်ရံၣ်ဘျဲၣ်မး ထဲန့ၣ်မးယမံမးနီၤ. Okay, ခဲအံၤန့ၣ် ယမၤဝဲဒၣ် live န့ၣ် ယအဲၣ်ဒိးစံးဆၢဝဲဒၣ် တၢ်သံကွၢ်တနီၤလၢပှၤဟဲသံကွၢ်သံဒိဝဲဒၣ်, ဒီးဘၣ်သ့ၣ်သ့ၣ်ပှၤလၢအဂၤသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ, ဒီးအဲၣ်ဒိးသ့ၣ်ညါဝဲဒၣ်ကအိၣ်ဝဲဒၣ်, ဒီးတၢ်သံကွၢ်န့ၣ်မ့ၢ်ဝဲဒၣ်မနုၤလဲၣ်နီၤ, စးထီၣ်လၢ Donald Trump ထီၣ်န့ၣ် ပထံၣ်ဝဲဒၣ်လီၤ. အဝဲပျၢ်လီၤဝဲဒၣ် ICE နီၤ လၢအကဲဝဲဒၣ် အဝဲန့ၣ် Immigration Custom Enforcement မ့ၢ်နီၤ, ဒီးအဝဲတၢ်လၢ ICE န့ၣ် အမူဒါမ့ၢ်ဝဲဒၣ်လၢ ဒ်သိးကလူၤဖီၣ်ဝဲဒၣ် ပှၤလၢ အဟဲနုာ်လီၤလၢအတဖိးသဲစးသ့ၣ်တဖၣ်နီၤ, ဘျီဒ်န့ၣ် အဝဲသ့ၣ်ကဖီၣ်ဝဲဒၣ် မ့ၢ်ဝံၤက့ၤဆှၢက့ၤဒၣ်လၢအထံကီၢ် deport ဝဲဒၣ်အီၤဒ်န့ၣ်မ့ၢ်နီၤ. ယ camera လၢ YouTube ဖဲန့ၣ် ဃၣ်ညါနီၤ. Sorry, okay, ဆိကမိၣ်လိၣ်လၢမ့ၣ်အူဝဲနီၤ, မ့ၣ်အူကပီၤဆံးမ့ၢ်နီၤ, မ့ၢ်မၤကပီၤဒိၣ်န့ၣ် အဝဲယမဲာ်ချံဆါမ့ၢ်နီၤ. Okay, အဃိသတးန့ၣ် သုတၢ်သံကွၢ်မ့ၢ်အိၣ်န့ၣ် သုသံကွၢ်သ့နီၤ, ဘၣ်ဆၣ်ဒီးခဲအံၤန့ၣ် ယကတဲဘၣ်ဃးဒီးလၢပှၤတနီၤနီၤန့ၣ် ဘၣ်ယိၣ်ဝဲဒၣ်တၢ်နီၤ, လၢအအိၣ်ဝဲဒၣ်ဒီး green card ဒ်န့ၣ်လီၤန့ၣ် အဟးထီၣ်ဟးလီၤဝဲဒၣ်သ့ဧါနီၤ, လၢအအိၣ်ဝဲဒၣ်လၢ green card ဒ်န့ၣ်လီၤန့ၣ်ဒီး အဘၣ်ပျံၤဘၣ်ဖုးဝဲဒၣ်တၢ်က့ဧါ, မ့ၢ်ပှၤကဖီၣ်အီၤက့ဧါနီၤ, ဒီးတနီၤနီၤပနၢ်ဟူဝဲဒၣ်လၢပှၤတဲဝဲဒၣ်လၢ နမ့ၢ်အိၣ်ဒီး tattoo ဒီး ပှၤကက့ၤဆှၢက့ၤနၤဒ်ဒ်ဘၣ်သ့ၣ်တဖၣ်မ့ၢ်နီၤ, အဃိန့ၣ် misinformation နီၤ, အဝဲန့ၣ် တၢ်ကစီၣ်လၢအတမ့ၢ်တတီဘၣ်န့ၣ် ရၤလီၤသးန့ၣ် အိၣ်ဝဲဒၣ်အါမးလီၤ. အဃိသတးန့ၣ် အဆိကတၢၢ်န့ၣ် နဘၣ်နၢ်ပၢၢ်ဝဲဒၣ်လၢ Donald Trump ဒီးအဝဲ administration နီၤ, စံးတၢ်န့ၣ် အဝဲအပဒိၣ်တဖုဝဲအံၤန့ၣ် အဝဲသ့ၣ်မ့ၢ်အဟးဖီၣ်က့ၤဆှၢပှၤဘၣ်ဆၣ်ဒီး ပှၤသ့ၣ်တဖၣ်န့ၣ်မ့ၢ်ဒၣ် ပှၤလၢ အဟဲနုာ်လီၤလၢကီၢ်အမဲရကၤ ခူသူၣ်ခူလ့ၤလီၤ. ပဝဲလၢပဟဲလၢဒဲကဝီၤသ့ၣ်တဖၣ်န့ၣ် ပတဟဲခူသူၣ်ခူလ့ၤနီတဂၤဘၣ်. ပဟဲန့ၣ် ပမၤပိာ်ထွဲဝဲဒၣ်အမဲရကၤတၢ်ဘျၢနီၤ, ဒ်သိးတၢ်မၤဝဲဝဲဒၣ် medical check, background check နီၤ, ဘျီန့ၣ် တၢ်စံးကွၢ်ပှၤခဲလၢာ်ခဲဆ့ဝဲ ပှၤတူၢ်လိာ်ပှၤမးပဟဲမ့ၢ်ဧါနီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပတလိၣ်ဘၣ်ပျံၤတၢ်ဘၣ်နီၤ, ပှၤလၢအမ့ၢ်အိၣ်ဒီး green card အဂ့ၢ်သ့ၣ်န့ၣ် တလိၣ်သုပျံၤဝဲဒၣ်နီတမံၤဘၣ်နီၤ. Green card န့ၣ် အကဲဝဲဒၣ် permanent resident နီၤ. တၢ်လၢ permanent အခီပညီစံးတၢ်န့ၣ် မ့ၢ်ဒၣ် လီၤစိၤလီၤဃၣ်မ့ၢ်နီၤ, permanent မ့ၢ်နီၤ, တပယူာ်ဃီမ့ၢ်နီၤ. အဃိန့ၣ် green card န့ၣ် ကဲဒၣ် permanent resident စံးတၢ်န့ၣ် တၢ်ဟ့ၣ်ဝဲဒၣ်နၤတၢ်ပျဲလၢနကအိၣ်ဂၢၢ်ကျၢၤဝဲဒၣ်လၢအမဲရကၤနီၤ. အဒဲလၢာ်သ့ နဆီတလဲအီၤသ့ ဘၣ်ဆၣ်ဒီးမ့ၢ်ဝဲဒၣ် permanent resident ဒီး ဘၣ်ဆၣ်ဒီးနီၤ ပှၤအိၣ်လၢ green card ဒီး ပှၤက့ၤဆှၢက့ၤအီၤအိၣ်နီၤ. ဒီးတၢ်ဝဲန့ၣ်န့ၣ် တမ့ၢ်တဘၣ်ဃးထဲလီၤလၢ Donald Trump ဘၣ်နီၤ. လၢပဒိၣ်လၢအပူၤကွံာ်ပူၤကွံာ်သ့ၣ်တဖၣ်နာ်က့သ့ၣ်န့ၣ်နီၤ, နမ့ၢ်အိၣ်ဝဲဒၣ်လီၤလၢ green card သ့ၣ်န့ၣ် ကဲဒၣ်ဒ်သိးနတကဲထီၣ် citizen ဒံးဘၣ်မ့ၢ်နီၤ, န right တထီၣ်ဘၣ်ဒ်သိး citizen ဒံးဘၣ်. အဃိသတးန့ၣ် နမ့မ့ၢ်ပှၤလၢအမၤကမၣ်ဝဲဒၣ် တၢ်သိၣ်တၢ်သီတၢ်ဘျၢဖးဒိၣ်သ့ၣ်န့ၣ် ပှၤက့ၤဆှၢက့ၤနၤသ့နီၤ. ဒ်သိးလၢအပူၤကွံာ်သ့ၣ် ပထံၣ်ဘူးလီၤမ့ၢ်ဧါနီၤ, ပှၤတနီၤလၢ ဟံၣ်ဖိဃီဖိတၢ်ဆူၣ်ဆူၣ်ခီၣ်တကးကဲထီၣ်ဒီယုၢ်နီၤ, တီၢ်ဖိတီၢ်မၤဒီယုၢ်လဲၤလၢဃိၣ်တလီၢ်လီၢ် ပှၤက့ၤ deport က့ၤအီၤလၢကီၢ်ပယီၤအိၣ်, ဒီးပှၤလၢအီသံအနီၢ်ကါဒီး ပလဲၤဖီၣ်ခဲအံၤခဲအံၤမ့ၢ်ဂ့ၤနီၤ, ပှၤလၢတၢ်ဖီၣ်န့ၢ်အီၤလၢတၢ်မူၤတၢ်ဘှီး, ပှၤလၢတၢ်ဖီၣ်န့ၢ်အီၤလၢ ဟးကၠီၣ်တၢ်စုကဝဲၤ ကန့ၣ်လၢတဖိးသဲစးန့ၣ် ဘၣ်တၢ် deport က့ၤအီၤအိၣ်လီၤမ့ၢ်နီၤ. အဃိသတးန့ၣ် ဖဲလၢနအိၣ်ဝဲဒၣ်လၢ green card အဆၢကတီၢ်န့ၣ်နီၤ, နတၢ်ဘံၣ်တၢ်ဘၢအိၣ်ဝဲဒၣ်လီၤ. ပှၤတဟးဖီၣ်နၤ ဒီးပှၤတက့ၤဆှၢနၤဘၣ်, ဘၣ်ဆၣ်ဒီး နကဘၣ်အိၣ်ဝဲဒၣ်လၢတၢ်ပာ်လုၢ်ပာ်ကဲ တၢ်သိၣ်တၢ်သီတၢ်ဘျၢ. အဃိသတးန့ၣ် နမ့ၢ်ပာ်ကဲတၢ်သိၣ်တၢ်သီတၢ်ဘျၢန့ၣ် တလိၣ်နပျံၤဝဲဒၣ်တၢ်နီတမံၤဘၣ်နီၤ. အဃိန့ၣ် ယထံၣ်ဝဲဒၣ်လၢပှၤတနီၤန့ၣ်ပျံၤဝဲဒၣ်တၢ်အဃိန့ၣ် ယအဲၣ်ဒိးတဲပျးသု, သုအိၣ်ဒီး green card သ့ၣ်န့ၣ် တလိၣ်ပျံၤတၢ်နီတမံၤဘၣ်နီၤ. အဝဲန့ၣ်တမံၤ ဒီးပှၤသံကွၢ်ဒၣ်လၢ မ့ၢ်ယအိၣ်ဒီး green card န့ၣ် ယဟးထီၣ်က့ၤလီၤသ့ဧါနီၤ. နဟးထီၣ်က့ၤလီၤသ့လီၤ. ပှၤတနီၤနီၤဘၣ်ယိၣ်ဝဲဒၣ်လၢ အအိၣ်ဝဲဒၣ်ဒီး green card လီၤ. အမ့ၢ်က့ၤလၢယိၤကီၢ်တဝဲန့ၣ် ဘၣ်သ့ၣ်သ့ၣ် Donald Trump ကပဲာ်ဘၣ်ဖုး အဟဲက့ၤထီၣ်က့ၤတသ့ဘၣ်ဖုးကန့ၣ် ကအိၣ်ဝဲဒၣ်မ့ၢ်ဧါနီၤ. ဘၣ်ဆၣ်ဒီးနအိၣ်ဒီး green card န့ၣ် နက့ၤဟးထီၣ်က့ၤလီၤသ့လီၤနီၤ. ဘၣ်မနုၤဃိလဲၣ် အမဲရကၤပူၤန့ၣ် ပှၤအိၣ်ဝဲဒၣ်လၢ green card န့ၣ် အိၣ်ဝဲဒၣ် ယဆိကမိၣ်နၤန့ၣ် လၢအကကွဲၢ်လၢအဆံလၢအကယၤနီၤ. အဝဲန့ၣ် ယကဆဲးကွၢ်စၢ်ဝဲနီၤ how many Americans are green card holder နီၤ. Okay, အဃိသတးန့ၣ် လၢကီၢ်အမဲရကၤပူၤန့ၣ်နီၤ ပှၤလၢအအိၣ်ဒီး green card နီၤ ပှၤလၢအစိာ်ဝဲဒၣ် green card န့ၣ် အိၣ်ဝဲဒၣ် 12.7 ကွဲးကွဲးညါ, ပကတဲပာ်မၤဘူၣ်ထီၣ်ဝဲဒၣ်လၢ 18 ကွဲးကွဲးညါ. အဃိသတးန့ၣ် နအိၣ်ဒီး green card န့ၣ် နဟးထီၣ်က့ၤလီၤသ့လီၤ, နဖံးတၢ်မၤတၢ် နဟးထီၣ်က့ၤလီၤသ့လံ, တလိၣ်နဘၣ်ပျံၤဝဲဒၣ်တၢ်ဘၣ်နီၤ. ဘၣ်ဆၣ်ဒီး သုဝဲတနီၤန့ၣ်နီၤ မ့ၢ်သ့န့ၣ်မ့ၢ်နီၤ အဝဲ နဟးစိာ်ဒီးန green card copy မ့ၢ်နီၤ. ဘၣ်မနုၤဃိ တဘျီတခီၣ် ပှၤကညီဖိသ့ၣ်န့ၣ် အဒိတၢ်လီၤဂာ်လၢပှၤကွၢ်တၢ်မၤလၢ်သ့ၣ်အိၣ်မ့ၢ်ဧါနီၤ. ဒီးအဒိပှၤမ့ၢ်ဖီၣ်ကမၣ်နၤ ခီဖျိလၢနအီသံးမူနီၢ်ကါအဃိဧါ, ခီဖျိလၢတၢ်ဂ့ၢ်တမံၤမံၤဃီဒီး ပှၤမ့ၢ်ဖီၣ်ကမၣ်နၤ, ယထံၣ်ဒၣ်လၢအပူၤကွံာ်ဒၣ်ဝဲန့ၣ်နီၤ ပှၤဖီၣ်ကမၣ်ဒၣ်ပှၤညီဝဲဒ်န့ၣ် အ green card တအိၣ်တၢ်တအိၣ်နီတမံၤဘၣ်, တဲဝဲဒၣ်ကလၤဝါစ့ၢ်ကီးတဘၣ်ဘၣ်နီၤ. ဘျီန့ၣ် ဘၣ်လၢအမ့ၢ်အမူၤသံအကန့ၣ်အီၤဒ်န့ၣ်နီၤ ပလဲၤဟးဖီၣ်ဝဲ ပှၤထၢနုာ်ဃုာ်ဝဲဒၣ်လၢ ပကတဲဒ်လဲၣ် ပှၤလၢ ပှၤဖီၣ်ဒီး ICE က့ၤပာ်ဝဲဒၣ်လီၢ်မး, ဘျီလၢခံအဝဲဟးထီၣ်န့ၣ် တၢ်ကီတၢ်ခဲမး ဒ်သိးဃုက့ၤအလံာ်လဲၢ်သ့ၣ်မတၤသ့ၣ်န့ၣ် တဘၣ်လၢၤဘၣ် ကန့ၣ်ကဲထီၣ်ဝဲဒၣ်နီၤ. အဃိသတးန့ၣ် နမ့ၢ်အိၣ်ဝဲဒၣ်ဒီး green card န့ၣ်နီၤ နတၢ်ဘံၣ်တၢ်ဘၢအိၣ်လီၤ နတဘၣ်ဘၣ်ယိၣ်တၢ်ဘၣ်. Okay, အဃိန့ၣ် တၢ်သံကွၢ်မ့ၢ်အိၣ်န့ၣ်သံကွၢ်နီၤ. ဒီးအဂၤတမံၤန့ၣ်နီၤ ဘၣ်ဃးဝဲဒၣ်လၢ ပှၤနီၤန့ၣ် သံကွၢ်ဒၣ် ယဆၢစ့လၢယိၤကီၢ်န့ၢ်ဧါနီၤ ဘၣ်ယိၣ်တၢ်နီၤ မ့ၢ်ဧါ. ဒီး နဆၢစ့လၢယိၤကီၢ်န့ၢ်လီၤ နတလိၣ်ဘၣ်ယိၣ်နီတမံၤဘၣ်နီၤ, နကစၢ်ဒီးနစ့လီၤန့ၣ် နဆၢသ့လီၤ ပဒိၣ်တဝဲန့ၣ် အတပံးဝဲဒၣ်ဘၣ်. အဃိသတးန့ၣ် ပှၤတနီၤလဲၤန့ၢ်ဘၣ်တၢ်ကစီၣ်သ့ၣ်လၢဖဲလဲၣ်ဒ်န့ၣ် တသ့ၣ်ညါဘၣ် ပျံၤတၢ်ဖုးတၢ်ဒီး ဘၣ်ယိၣ်ဝဲဒၣ်တၢ်လၢအဆၢကျိၣ်ဆၢစ့သ့ၣ်န့ၣ် မ့ၢ်အန့ၢ်အတန့ၢ်ဧါနီၤ. နဆၢကျိၣ်ဆၢစ့သ့ၣ်န့ၣ်လီၤ တၢ်ဂ့ၢ်ကီတအိၣ်ဘၣ်, တၢ်ဂ့ၢ်ကီတအိၣ်နီတမံၤဘၣ်နီၤ. အဃိသတးန့ၣ် တလိၣ်ဝဲဒၣ်လၢဘၣ်ယိၣ်တၢ်ဘၣ်နီၤ. Can myself and my child go to US right now for a short visit while Trump is figuring out stuff? Yes နီၤ. နဟဲလၢအမဲရကၤန့ၣ်လီၤနီၤ. နဟဲလၢအမဲရကၤန့ၣ် နဟးထီၣ်က့ၤလီၤန့ၣ် တၢ်မနုၤမးအဝဲန့ၣ် တၢ်ဘၣ်လီၤပျံၤတအိၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် ယထံၣ်ဝဲဒၣ်လၢ ပှၤတနီၤနီၤန့ၣ် ပျံၤတၢ်ဖုးတၢ်နီၤ, လၢတၢ်ဂ့ၢ်ဒ်လဲၣ်တသ့ၣ်ညါဘၣ်, ဘၣ်သ့ၣ်သ့ၣ်ခီဖျိလၢဟးဒိကနၣ်တၢ်ကစီၣ်တနီၤလၢပှၤတတဲတၢ်မ့ၢ်တၢ်တီဘၣ်မ့ၢ်နီၤ. ခဲအံၤဒ်ပထံၣ်နီၤ တၢ်ဆီတလဲအိၣ်ဝဲဒၣ်အါမးလီၤနီၤ, တၢ်သီၣ်ဝံသဲကလၤအါမးလီၤ. ဘၣ်ဆၣ်ဒီးနီၤ ထဲဒၣ်လီၤလၢပှၤလၢအတဖိးသဲစးသ့ၣ်တဖၣ်လီၤ ဘၣ်ပျံၤတၢ် ဘၣ်မနုၤဃိလဲၣ်နီၤ. ဟဲနုာ် ဝဲန့ၣ် Donald Trump ပဒိၣ်အီၤဒ်န့ၣ် တဲဒၣ်မ့ၢ်နီၤ, နမ့ၢ်ဟဲနုာ်လၢပထံပကီၢ်ပူၤခူသူၣ်ခူလံာ်ဒ်န့ၣ်အီၤဒ်န့ၣ် နမ့ၢ်ဝဲဒၣ်ပှၤမၤကမၣ်ပထံကီၢ်တၢ်ဘျၢမ့ၢ်နီၤ. နမ့မ့ၢ်ပှၤမၤကမၣ်ဝဲဒၣ်ထံကီၢ်တၢ်ဘျၢအီၤဒ်န့ၣ် ပကလူၤဖီၣ်နၤ ပက့ၤဆှၢနၤ. အဃိန့ၣ် နဘၣ်ပျံၤတၢ်လီၤမ့ၢ်ဧါ. ဘၣ်ဆၣ်ဒီး နအိၣ်လၢ Canada နဟဲဟးလိာ်ကွဲ, နအိၣ်လၢ Sweden, Norway နဟဲဟးလိာ်ကွဲဧါ, နအိၣ်လၢ Australia ဟဲဟးလိာ်ကွဲဧါ, everybody welcome နီၤ. ပအိၣ်လၢဖဲအံၤန့ၣ် တၢ်မနုၤမးတဘၣ်နီတမံၤဘၣ်. ဘၣ်ဆၣ်ဒီးနမ့ၢ်လဲၤကနၣ်ဘၣ်တၢ်ကစီၣ်လၢပှၤတဲလီၤပျံၤလီၤဖုးတၢ်အိၣ်တနီၤဒီး နမံတန့ၢ်အီၤတဝံၤဒၣ်လဲာ်ဘၣ်. ဘၣ်ဆၣ်ဒီးတၢ်မ့ၢ်တၢ်တီန့ၣ် everything's pretty much normal နီၤ. တၢ်ခဲလၢာ်ခဲဆ့န့ၣ် normal လီၤမ့ၢ်နီၤ. Can we deport if we have tattoo with green card နီၤ? ပှၤတ deport နၤလၢခီဖျိလၢနအိၣ်ဒီး tattoo အဃိဘၣ်မ့ၢ်နီၤ. ဘၣ်ဆၣ်ဒီးနဘၣ်ပလီၢ်နသးလၢပှၤသုတဆိကမိၣ်ကမၣ်နၤလၢ gangster တဂ့ၤနီၤ. ဘၣ်မနုၤဃိလဲၣ်နီၤ, ပှၤလူၤဖီၣ်ဝဲဒၣ်ပှၤလၢပှၤက့ၤဆှၢအီၣ်ကျါန့ၣ် gangster ပာ်ဒီဒူၣ်နီၤ. အဝဲန့ၣ် ကိးဝဲဒၣ် MS-13 ဧါ MF-13 ဧါ gangster လၢအဝဲန့ၣ် South America gangster သ့ၣ်ဒီး Venezuela gangster သ့ၣ်န့ၣ် ဟဲအိၣ်ဖဲအိၣ်ဒီဒူၣ်နီၤ. ဘျီအဝဲသ့ၣ်ဟးဘၢၣ်ဖျိပှၤဟံၣ်ဧါနီၤ, ဒ်သိးဟးဖီၣ်န့ၢ်ထူၣ်ဝဲဒၣ်ပိာ်မုၣ်ဖိသၣ်သ့ၣ်တဖၣ်ဒီးဒၢဃာ်ဝဲဒၣ်အမၢတၢ်ဆါလီၤအီၣ်သးကန့ၣ်န့ၣ် ကဲထီၣ်ဝဲဒၣ်သပှၢ်တၢၢ်နီၤ. တနံၤညါအံၤဟီအမါကတနံၤဧါန့ၣ်နီၤ, ICE ဒၣ်ဝဲန့ၣ် လဲၤ raid ဝဲဒၣ်နီၤ, စံးတၢ်န့ၣ် လဲၤနုာ်လီၤဖီၣ်တၢ်လၢ Aurora လၢ Colorado ဖဲန့ၣ်မ့ၢ်နီၤ. အဃိသတးန့ၣ် အါတက့ၢ်န့ၣ်နီၤ အဝဲသ့ၣ်လူၤဖီၣ်ဝဲဒၣ်ပှၤကညီသ့ၣ်န့ၣ် သ့ၣ်ညါပာ်စၢၤပှၤအိၣ်ဖဲလဲၣ်လံအနီၢ်ကီၢ်န့ၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်အိၣ်ဒီး intelligence လီၤမ့ၢ်နီၤ. တမ့ၢ်လၢ အမဲာ်ချံဘျီဒီးကလဲၤကွၢ်လၢဖဲန့ၣ် ကလဲၤဒိတကျိးပှၤတ ပှၤနီၢ်တဲဒၣ်လၢပှၤမ့ၢ်ဟဲဒိတကျိးနတြဲၤန့ၣ်ဒ်ဒ်ဘၣ်နီၤ. အတဟဲထီၣ်ကြီနဟံၣ်ဘၣ်နီၤ. ဘၣ်မနုၤဃိလဲၣ်နီၤ, အကလဲၤဖီၣ်ဝဲဒၣ်ပှၤဖဲလဲၣ်ဖဲလဲၣ်န့ၣ်နီၤ, information အိၣ်ပာ်စၢၤလၢာ်လံနီၤ. အိၣ်ဒၣ်လီၤလၢခဲအံၤန့ၣ် ဒ်သိးပှၤလၢအမၤတံာ်တာ်ပဒိၣ်အိၣ်နီၤ, ဒ်သိးပှၤလၢအဆီၣ်ထွဲဝဲဒၣ် ပှၤလၢအဟဲနုာ်ခူသူၣ်ခူလံာ်အိၣ်ဝဲဒၣ်စ့ၢ်ကီးလီၤနီၤ. ခီဖျိလၢအဝဲသ့ၣ်တဲ ပကဘၣ်သးကညီၤပှၤလၢပဃၢၤဒ်ဒ်ဘၣ်မ့ၢ်နီၤ. ဘၣ်ဆၣ်ဒီးပှၤလၢပဃၢၤလၢအကဲ gangster အိၣ်ဒီဒူၣ်အီၤဒ်န့ၣ်နီၤ, တသ့ၣ်ညါဝဲဒၣ်ဘၣ်. ပှၤသ့ၣ်တဖၣ်န့ၣ် တဘျီတခီၣ်န့ၣ် ဒ်သိးဟးရၤလီၤဆိဝဲဒၣ်တၢ်ကစီၣ် ပှၤသ့ၣ်ညါပှၤစံၣ်အိၣ်ခူသူၣ်ဆိမ့ၢ်နီၤ. နာ်က့သ့ၣ်န့ၣ် ICE ဒၣ်ဝဲန့ၣ် အမ့ၢ်ကလဲၤဖီၣ်ပှၤန့ၣ် အသ့ၣ်ညါပာ်စၢၤဝဲလီၤ. ပှၤအိၣ်ဖဲလဲၣ်ဖဲလဲၣ် ကဘၣ်လဲၤဖီၣ်ဝဲဒၣ်ဖဲလဲၣ်ဖဲလဲၣ်န့ၣ် သ့ၣ်ညါပာ်စၢၤဝဲ intelligence အိၣ်ပာ်စၢၤနီၤ. နဆိကမိၣ်စၢ်ကွၢ်အမဲရကၤနီၤ, အမဲရကၤအိၣ်ဝဲဒၣ်ဒီး အဝဲန့ၣ် CIA လၢအကဲဝဲဒၣ် Central Intelligence လၢ control နီၤ ဆိဝဲဒၣ် နီၤ တၢ်မဲာ်ချံလၢဟီၣ်ခိၣ်ဒီဘ့ၣ်ဒံး FBI နီၤ control တၢ်မဲာ်ချံလၢအမဲရကၤဒီဘ့ၣ်နီၤ. နဆိကမိၣ်လၢအကလဲၤဟးဖီၣ်ကြီတၢ်န့ၣ်နီၤ, အသ့ၣ်ညါပာ်စၢၤဝဲဒၣ် ပှၤသ့ၣ်တဖၣ်န့ၣ် အိၣ်ဖဲလဲၣ် အိၣ်ခူသူၣ်ဖဲလဲၣ် လၢဖဲလဲၣ်ဖဲလဲၣ်န့ၣ် အလဲၤဖီၣ်ဝဲဒၣ်နီၤ. အဃိသတးန့ၣ် နကထံၣ်ဘၣ်ဝဲဒၣ်လၢ video တနီၤန့ၣ် ဒ်သိး gangster ဆဲန့ၣ် tattoo ဒီဒူၣ်မ့ၢ်ဧါနီၤ. အဃိန့ၣ် ပှၤတနီၤကတဲ နအိၣ်ဒီး tattoo ဒီးပှၤကဖီၣ်နၤကဲဘၣ်နီၤ. တမ့ၢ်လၢနအိၣ်ဒီး tattoo အဃိန့ၣ် ပှၤက့ၤဖီၣ်နၤဘၣ်နီၤ. ဘၣ်ဆၣ်ဒီးပှၤလၢပှၤဖီၣ်သ့ၣ်တဖၣ်လၢအကဲ gangster တဝဲန့ၣ် နကထံၣ်ဘၣ်ဝဲဒၣ်လၢအအိၣ်ဝဲဒၣ်ဒီး tattoo အါမးအဃိသတးန့ၣ် သုမ့ၢ်အိၣ်ဒီး tattoo ဒီးနီၤ ပိာ်တၢ်သိၣ်တၢ်သီတၢ်ဘျၢမ့ၢ်နီၤ, ဟးအီသံးအီမ့ၤဧါနီၤ, ဟးမၤတၢထီၣ်တၢလီၤတၢ်ကန့ၣ်ဒုးနီၤ, ပှၤဖီၣ်သုလီၤ. တၢ်ခါန့ၣ်ဒုး တၢ်သုမၤတၢ်တပိာ်သဲစးန့ၣ်နီၤ, တဘၣ်ဃးလၢသုအိၣ်ဒီး tattoo အဃိဘၣ်နီၤ. How about UTI? Don't see ICE police coming yet. Utica န့ၣ် အဝဲန့ၣ် မ့ၢ်သ့ၣ်ညါဝဲဒၣ်လၢ gangster သ့ၣ် ဒီးပှၤလၢတပိာ်သဲစးသ့ၣ်အိၣ်အလီၢ်န့ၣ် အဝဲသ့ၣ်လဲၤဝဲဒၣ်လီၤ, လဲၤဖီၣ်ဝဲဒၣ်လီၤနီၤ. နာ်က့ခဲခဲအံၤန့ၣ်နီၤ ဖီၣ်ဝဲဒၣ် ပှၤလၢအကထိဒၢဃာ်ဝဲဒၣ်လီၢ်တအိၣ်ဘၣ်န့ၣ် တနီၤန့ၣ် တနီၤန့ၣ်နီၤ ဒ်သိးလၢ ပှၤတနီၤလၢအတၢ်ကမၣ်တအိၣ်ဘၣ် ဒ်သိးအဟဲနုာ်လီၤခူသူၣ်ဒီးအတၢ်ကမၣ်အိၣ်လီၤ. နာ်က့လၢအတမ့ၢ်ဒၣ်ပှၤအၢပှၤသီကန့ၣ်ဘၣ်န့ၣ် ပှၤပျဲလီၤဆိဘၣ်စၢၤအီၤ ဒီးပှၤမၢအဖျီၣ်ဝဲဒၣ်ဒ်သိး ankle monitor ပှၤ monitor အဝဲသ့ၣ်လီၤမ့ၢ်နီၤ, အလဲၤက့ၤဖဲလဲၣ်သ့ၣ်န့ၣ်အိၣ်ဝဲဒၣ်နီၤ. Okay, တၢ်သံကွၢ်မ့ၢ်အိၣ်န့ၣ် သံကွၢ်နီၤ. Also, my passport copy picture got sent to immigration office for sponsorship နီၤ. ဒ်သိးပှၤလၢအတီထီၣ် citizen သ့ၣ်ဧါ, တီထီၣ်ပာ် green card သ့ၣ်ဧါ, မတၤသ့ၣ်ဧါန့ၣ်နီၤ, တလိၣ်သုဘၣ်ယိၣ်ဘၣ်နီၤ, တၢ်သ့ၣ်တဖၣ်န့ၣ် ကဟဲလီၤက့ၤဒၣ်တၢ်လီၤနီၤ. တမ့ၢ်လၢပဒိၣ်တဝဲန့ၣ် ပတုာ်ဝဲဒၣ်တၢ်မၤခဲလၢာ်လၢ ကပတုာ်ဝဲတစိၤသးယါန့ၣ်ဘၣ်နီၤ. ခဲအံၤန့ၣ်နီၤ ဒ်သိးအဝဲကစံးကွၢ်ဝဲဒၣ် ပဒိၣ်ပှၤမၤတၢ်ဖိသ့ၣ်တဖၣ်န့ၣ် မၤတၢ်ဒ်လဲၣ် သူစ့ဒ်လဲၣ်နီၤ, ဒ်သိးကမၤစှၤလီၤက့ၤဝဲဒၣ် ပဒိၣ်အတၢ်သူတၢ်စွဲနီၤ. ဘၣ်မနုၤဃိတနံၤတနံၤန့ၣ် အမဲရကၤပဒိၣ်တဝဲန့ၣ် သူဝဲဒၣ်စ့န့ၣ် လီၤလး လီၤလိၣ်ဝဲဒၣ်လၢအ billion လၢအဝဲန့ၣ် ပကတဲတၢ်လဲၣ် အဆံအကယၤညါမ့ၢ်နီၤ, တစှၤဘၣ်မ့ၢ်နီၤ. အဃိန့ၣ် Donald Trump administration န့ၣ် အဲၣ်ဒိးမၤလီၤတံၢ်ဝဲဒၣ်လၢ စ့သ့ၣ်တဖၣ်လၢ ပှၤဃ့ထီၣ်လၢ Congress န့ၣ် တၢ်သူဝဲဒၣ်လၢအလီၢ်အကျဲကဘၣ်. လၢတၢ်န့ၣ်အဃိန့ၣ် မၢဝဲဒၣ်ပှၤမၤတၢ်ဖိသ့ၣ်တဖၣ် တဲဝဲဒၣ်မ့ၢ်နီၤ, တၢ်လၢပဒိၣ်ပှၤမၤတၢ်ဖိန့ၣ် ဘၣ်ဟဲမၤတၢ်လၢ rule လီၤနီၤ. ဟ့ၣ်ဝဲဒၣ်တၢ်ဆၢကတီၢ်တနံၤညါအံၤနီၤ, February 6 သီန့ၣ် ပဒိၣ်ပှၤမၤတၢ်ဖိန့ၣ် ဘၣ်ဟဲ report လၢ rule စံးတၢ်န့ၣ် ဘၣ်ဟဲထီၣ်ရူးထီၣ်သ့ မၤတၢ်လၢ rule ပူၤလီၤ. တဘၣ်မၤတၢ်လၢဟံၣ်ဘၣ်. တဲဒၣ်ပှၤမၤတၢ်လၢဟံၣ်လၢဃီန့ၣ် ပှၤမၤတၢ်တၢ်ဆၢကတီၢ်တပှဲၤဘၣ်မ့ၢ်ဂ့ၤနီၤ, တတူၢ်လိာ်ထီၣ်ဘးဘၣ်, ဘျီပဒိၣ်လၢာ်စ့အါနီၤ. အဃိသတးန့ၣ် အဝဲ order ဝဲဒၣ်ပှၤကဟဲက့ၤမၤက့ၤတၢ်လၢ rule ခဲလၢာ်မ့ၢ်ဧါနီၤ. အဃိသတးန့ၣ် တၢ်လၢအပတုာ်ဝဲန့ၣ်နီၤ တမ့ၢ်ဝဲဒၣ်လၢကပတုာ်ဝဲဒၣ်တစိၤသးဘၣ်. စံးကွၢ်ဝဲဒၣ်မ့ၢ်ဝံၤဒီး ကအိးထီၣ်က့ၤဝဲဒၣ်. အဃိသတးန့ၣ် နတီထီၣ် citizen ဧါ နတီထီၣ် green card န့ၣ် တၢ်ဘၣ်ယိၣ်တအိၣ်နီတမံၤဘၣ်နီၤ. နအိၣ်ဒီး citizen နအိၣ်ဒီး green card နီၤ, တၢ်ဘၣ်ယိၣ်တအိၣ်နီတမံၤဘၣ်. တလိၣ်နဘၣ်ပျံၤဘၣ်ဖုးတၢ်ဘၣ်နီၤ. နမ့ၢ်အိၣ်မူဒ်သိးတၢ်သိၣ်တၢ်သီတၢ်ဘျၢန့ၣ် နတဘၣ်ပျံၤပှၤညီနီတဂၤဘၣ်. အဃိသတးန့ၣ် အဝဲန့ၣ်မ့ၢ်တၢ်မ့ၢ်တၢ်တီလီၤနီၤ. ပအိၣ်မူ normal လီၤနီၤ. I'm worried that they will cannot close my sponsorship နီၤ. Sponsorship န့ၣ် အတပိတ်ဝဲဒၣ်ဘၣ်နီၤ, တပိတ်ဝဲဒၣ်ဘၣ်တၢ်ဒုးန့ၣ်နီၤ. Donald Trump ကကွၢ်န့ၢ်ဝဲဒၣ်န့ၣ်နီၤ, ဒ်သိး ဟံၣ်ဖိဃီဖိနီၤ, နီၢ်ဒီမါဝၤ sponsorship တၢ်ဒုးန့ၣ် ပှၤတပိတ်ဘၣ်နီၤ. ဘၣ်မနုၤဃိလဲၣ်, တမ့ၢ်ထဲဒ်သိး နၤတဂၤယၤတဂၤဘၣ်မ့ၢ်နီၤ, ပှၤအိၣ်လၢအမဲရကၤလၢ sponsor ဖိမါလၢထံကီၢ်ဂၤအိၣ်ဒီဒူၣ်နီၤ. အဃိသတးန့ၣ် တၢ်ခါန့ၣ်ဒုးတပိတ်ဝဲဒၣ်ဘၣ်နီၤ. အဝဲန့ၣ် ဘၣ်သ့ၣ်သ့ၣ် refugee နီၤ, ဘၣ်ကီဘၣ်ခဲလၢထံကီၢ်တနီၤဒ်န့ၣ် ကမၤစှၤလီၤဝဲဒၣ်နီၤ, လၢထံကီၢ်တနီၤလၢတၢ်ဘၣ်ယိၣ်အိၣ်နီၤ, ကမၤစှၤလီၤဝဲဒၣ်ကအိၣ်နီၤ. ကန့ၣ်သ့ၣ်ဒုးကအိၣ်ဝဲဒၣ်မ့ၢ်နီၤ, ဘၣ်ဆၣ်ဒီး sponsorship လၢနီၢ်ဒီမါဝၤဒ်န့ၣ် တၢ်ဘၣ်ယိၣ်တအိၣ်ဘၣ်နီၤ. Right now I'm still waiting for my US visa interview နီၤ. အဝဲန့ၣ် ဒ်မ့ၢ်နဝၤန့ၣ် အိၣ်လၢအမဲရကၤ, ဝဲနကဲပှၤ Canada ဖိကန့ၣ်ဧါ. တၢ်သံကွၢ်န့ၣ် please talk about autism child for other Karen mom that doesn't know what's autism kids these days. Karen mom have child with autism and they don't understand. That is a really, really good အဝဲန့ၣ် topic to talk about မ့ၢ်နီၤ, autism မ့ၢ်နီၤ. Okay, ပကတဲ immigration မ့ၢ်ဝံၤ ပကတဲ autism လီၤဆီဆီမ့ၢ်နီၤ, ဘၣ်ယိၣ်လၢကယီလိာ်သးနီၤ. အဃိန့ၣ် တၢ်ဘျုးလၢအဝဲန့ၣ် န suggest နီၤ ဟ့ၣ်ထီၣ်ဝဲဒၣ်လၢပကတဲဘၣ်ဃးဝဲန့ၣ် autism တၢ်ဂ့ၢ်တၢ်ကျိၤဝဲန့ၣ် no family sponsorship visa န့ၣ် ပှၤတပာ်ဘၣ်မ့ၢ်နီၤ. ဘၣ်သ့ၣ်သ့ၣ် ခဲအံၤဒ်န့ၣ် program န့ၣ် ပတုာ်ဘၣ်စၢၤနီၤ, စံးတၢ်န့ၣ် အဝဲဆဲးကွၢ်ဝဲဒၣ်ချ့ချ့မ့ၢ်ဝံၤ ကအိးထီၣ်က့ၤဝဲဒၣ်လီၤ. ဒ်န့ၣ်အသိး Democrat တပၤစ့ၢ်ကီးန့ၣ် အဝဲသ့ၣ်ဂဲၤလိာ်ဝဲဒၣ်နီၤ, ဒ်သိးလိာ်ကွီၢ်ဝဲဒၣ် Donald Trump ဒ်သိးသုတပာ်တဂ့ၤသ့ၣ်အိၣ်လီၤမး. ခံခီယၢ်ပၤနာ်က့ program ဒ်န့ၣ်သ့ၣ်တဖၣ်န့ၣ် ယတဲဘူးလီၤ တပာ်ဝဲဒၣ်ဘၣ်နီၤ. အဃိသတးန့ၣ် တလိၣ်ဘၣ်ယိၣ်ဘၣ်နီၤ. I'm new subscribe နီၤ, subscriber, thank you နီၤ. Okay နီၤ. အဝဲန့ၣ်တခါနီၤ, အဃိန့ၣ် ဘၣ်ဃးလၢ immigration နီၤ, စံးတၢ်န့ၣ် ဘၣ်ဃးဝဲဒၣ်လၢသုအိၣ်ဒီး green card နီၤ, သုဟးထီၣ်က့ၤလီၤအဂီၢ်ဧါ, သုဆှၢကျိၣ်ဆှၢစ့လၢ ဝဲန့ၣ် သုဘူးတံၢ်ဆွေမျိုးဧါနီၤ, ဟ့ၣ်လီၤတိၢ်မၤဘူၣ်မၤတီၤလၢထံလီၢ်ကီၢ်ပူၤဧါန့ၣ် တၢ်ဘၣ်ယိၣ်တအိၣ်ဘၣ်နီၤ. Donald Trump တခဲဝဲဒၣ်နသူနကစၢ်စ့ လၢနကစၢ်အဂီၢ်ဒီးနဟံၣ်ဖိဃီဖိအဂီၢ်ဘၣ်. Donald Trump ခဲဝဲဒၣ်လၢ စ့လၢပှၤထၢလၢနသုအိၣ်ဒီးပှၤသူလၢအကျိၤအကျဲတဘၣ်သ့ၣ်တဖၣ်န့ၣ် အဝဲကလူၤ ဒီး အကျိၤအကျဲမ့ၢ်တဘၣ်ဒီးကပဲာ်ကွံာ်ဝဲကန့ၣ်နီၤ. Okay, ကဘၣ်မ့ၢ်ဝဲကန့ၣ် ကိးညါဒံးနီၤ, ညီမ ကျွန်တော်တို့ ဒုက္ခသည် ဘယ်နေ့ ပြန်ခေါ်မလဲ နော်. ဘယ်တော့ ပြန်ခေါ်မလဲတော့ အသေအချာ ပြောလို့ မရသေးဘူးနော်. လၢဘၣ်ကီဘၣ်ခဲဒဲကဝီၤန့ၣ် ကက့ၤအိးထီၣ်ဝဲဒၣ်ဆံးလဲၣ်ဒ်န့ၣ် ပတဲလီၤတံၢ်ဝဲဒၣ်တဘၣ်ဒံးဘၣ်နီၤ. ဘၣ်မနုၤဃိလဲၣ်, ဘၣ်ကီဘၣ်ခဲအီၤဒ်န့ၣ်နီၤ တၢ်ဂ့ၢ်ဘျးစဲသးအါဒိၣ်တစဲး. ဘၣ်မနုၤဃိလဲၣ်, တမ့ၢ်ထဲဘၣ်ကီဘၣ်ခဲလၢ ကၠီၣ်တဲၣ်ကီၢ်ဘၣ်နီၤ. ဘၣ်ကီဘၣ်ခဲန့ၣ် အိၣ်ဟဲဝဲဒၣ်လၢဟီၣ်ခိၣ်ဒီဘ့ၣ်လီၤ. ဟီၣ်ခိၣ်ဒီဘ့ၣ်ဃၣ်ဃၣ်လီၤ. အဃိသတးန့ၣ် ဘၣ်ကီဘၣ်ခဲတနီၤန့ၣ် ပှၤဆှၢဝဲဒၣ်ပှၤအါမးအဃိန့ၣ် အဝဲကစံးကွၢ်ဝဲဒၣ်မ့ၢ်နီၤ. ယဆိကမိၣ် Donald Trump မ့ၢ်သ့ၣ်ညါဝဲဒၣ်ပှၤကညီဖိလၢ personally ဒီး တၢ်ဂ့ၢ်ကီတအိၣ်နီတမံၤဘၣ်နီၤ. ဘၣ်မနုၤဃိလဲၣ် အဝဲဘၣ်ယိၣ်ဝဲဒၣ်တၢ်လၢအထံကီၢ်တၢ်ဘံၣ်တၢ်ဘၢအဂီၢ်လီၤမ့ၢ်နီၤ. Is he closing public school? No, no, nobody can close public school နီၤ. Okay, အဝဲကစံးကွၢ်ဝဲဒၣ် education နီၤ, အဝဲန့ၣ်စ့လၢတၢ်သူဝဲဒၣ်လၢတၢ်ကူၣ်ဘၣ်ကူၣ်သ့န့ၣ် ကစံးကွၢ်ဝဲဒၣ်နီၤ. ဘၣ်ဆၣ်ဒီးတမ့ၢ်လၢပှၤကပဲာ်ကၠိသ့ၣ်ဒီးပှၤကထုးကွံာ်တၢ်မၤစၢၤသ့ၣ်တမ့ၢ်ဘၣ်နီၤ. ကစံးကွၢ်ဝဲဒၣ် ဘၣ်မနုၤဃိလဲၣ်န့ၣ်နီၤ, နကထံၣ်ဘၣ်ဒၣ်ခဲခဲအံၤန့ၣ်နီၤ, စ့သ့ၣ်တဖၣ်လၢ တၢ်သူဝဲန့ၣ်နီၤ, ပှၤသူဝဲဒၣ်လၢအကျိၤအကျဲတဘၣ်န့ၣ် ယကတဲပျးသုနီၤ, လၢတၢ်န့ၣ်အဃိန့ၣ် ယမၤ live လၢသုကနၢ်ဟူဘၣ်ဝဲဒၣ်နီၤ. ဘၣ်မနုၤဃိလဲၣ်, ပှၤနၢ်ပၢၢ်ကမၣ်ဝဲဒၣ် ပှၤဆိကမိၣ်ဒၣ်လၢ Donald Trump ကပဲာ်တၢ်ခဲလၢာ်လီၤ, တအဲၣ်ဒိးမၤစၢၤတၢ်ဘၣ်ဒ်န့ၣ် ပှၤထံၣ်ဝဲဒ်န့ၣ်မ့ၢ်နီၤ. ဒီးနကထံၣ်ဝဲဒၣ်လၢပှၤနီၢ်ရၣ်လီၤတၢ်ကစီၣ်ဒ်န့ၣ်မ့ၢ်နီၤ. ဘၣ်ဆၣ်ဒီး ပှၤဃုထၢထီၣ်အီၤန့ၣ် လၢအကဘိးဘၣ်က့ၤတၢ်လၢအတဘၣ်လီၢ်ဖိဒံး, နကဘိးဘၣ်တၢ်တခါအဂီၢ်န့ၣ်နီၤ, အဆိကတၢၢ်န့ၣ် နကဘၣ်ပတုာ်ခဲလၢာ်မ့ၢ်ဧါ, ဒီးနဘၣ်စံးကွၢ်မ့ၢ်ဧါ, နမ့ၢ်တစံးကွၢ်တၢ်န့ၣ် နဘှီကသ့လၢကျဲဒ်လဲၣ်မ့ၢ်ဧါ, လၢတၢ်န့ၣ်အဃိအဝဲမၤဝဲဒၣ်ဒ်န့ၣ်မ့ၢ်နီၤ. Okay, ယကဖးဒၣ်လၢဖဲအံၤစဲးနီၤ. Those who have green card, if they go to Thailand and come back, and if they want to apply citizen, do they need to wait 1 year to be eligible to be citizen နီၤ? တဘၣ်ဃးဘၣ်နီၤ, အဝဲန့ၣ်နလဲၤဖဲလဲၣ်ဖဲလဲၣ် နဘၣ်ဟဲက့ၤအိၣ်ခိးကန့ၣ်တအိၣ်ဘၣ်မ့ၢ်နီၤ. Green card န့ၣ်နီၤ ဒိးသန့ၤသးလၢန status မ့ၢ်နီၤ. ဒ်သိးပှၤတနီၤနီၤဒ်န့ၣ် ဟဲလၢ refugee န့ၣ် green card မ့ၢ်အိၣ် 5 နံၣ်ဝံၤန့ၣ် နတီထီၣ်ဝဲဒၣ် citizen န့ၣ်လီၤမ့ၢ်ဧါ. ဘၣ်ဆၣ်ဒီးနတီ citizen တဘျီညါအံၤန့ၣ် တံာ်တာ်ယံာ်ထီၣ် စးထီၣ်လၢ COVID လံၤလံၤနီၤ တံာ်တာ်ယံာ်နီၤ နဘၣ်အိၣ်ခိးတုၤလၢ 2 နံၣ်ဘျဲၣ်သ့ၣ်အိၣ်ဝဲဒၣ်မ့ၢ်နီၤ, အိၣ်ဒၣ်ကန့ၣ်လီၤ. ပှၤတနီၤနီၤန့ၣ် 3 နံၣ်နီၤ, status တနီၤန့ၣ် 3 နံၣ်လီၤတီထီၣ် citizen န့ၣ် အိၣ်ဝဲဒၣ်တနီၤမ့ၢ်နီၤ. အဃိန့ၣ် ပကတဲဒ်လဲၣ် တလိၣ်ဘၣ်ယိၣ်လၢ ယမ့ၢ်က့ၤယိၤကီၢ်ဒ် ဘၣ်ဟဲက့ၤအိၣ်ခိး 1 နံၣ်ဧါ 2 နံၣ်ဧါ ကန့ၣ်ဒ်တအိၣ်ဘၣ်နီၤ. အိၣ်ဒၣ်လီၤလၢနမ့ၢ်တီထီၣ်ဒ်န့ၣ်လီၤ. နာ်က့ကတံာ်တာ်ယံာ်, တံာ်တာ်ယံာ်ခီဖျိမနုၤလဲၣ်နီၤ, ပဒိၣ်အပှၤမၤတၢ်ဖိသ့ၣ်တဖၣ်န့ၣ် မၤတၢ်ဒ်သိးချိၣ်မ့ၢ်လ့ၤနီၤ, နကိး phone တဘျီဘျီန့ၣ် နဘၣ်ဆ့ၣ်နီၤခိးညါနီၤ, insurance လၢ Minnesota နီၤ, နမ့ၢ်ကိးစၢၤပှၤ phone တဘျီဘျီန့ၣ် ဘၣ်ခိးညါတုၤလၢသးဝံၤလီၤဒိကသံလီၤနီၤ. အဃိန့ၣ် အဝဲတၢ်တခါန့ၣ် အတံာ်တာ်ယံာ်န့ၣ် လိၣ်လၢပဒိၣ်ပှၤမၤတၢ်အဝဲန့ၣ် ကဘှၢ, ကဘှၢစံးတၢ်န့ၣ် ဘၣ်သ့ၣ်သ့ၣ်ပှၤမၤတၢ်ဖိအနီၣ်ဂံၢ်စှၤဧါနီၤ, ပတဲတဘၣ်ဘၣ်မ့ၢ်နီၤ, နာ်က့ process နီၤ, တၢ်မၤကဘှၢကန့ၣ်မ့ၢ်နီၤ, ပှၤလၢ green card တအိၣ်ဘၣ်န့ၣ်မ့ၢ် ပှၤဆှၢက့ၤအီၤဧါနီၤ. Green card တအိၣ်ဘၣ်နာ်က့ နဟဲလၢဘၣ်ကီဘၣ်ခဲန့ၣ် ပှၤတဆှၢက့ၤနၤဘၣ်နီၤ. ဘၣ်ဆၣ်ဒီးနမ့ၢ်မၤကမၣ်တၢ်သိၣ်တၢ်သီတၢ်ဘျၢဒ် ပှၤဆှၢက့ၤနၤသ့လီၤ. နအိၣ်ဒီး green card ဂ့ၤ, နဟဲတုၤသီအံၤ ပှၤက့ၤဆှၢက့ၤနၤသ့လီၤနီၤ. အဃိသတးန့ၣ် ဖဲလၢနဟဲတုၤသီ ဖဲလၢနအိၣ်ဒီး green card ခါန့ၣ် ပာ်လုၢ်ပာ်ကဲတၢ်ဆၢကတီၢ် ဟးအီသံးအီမ့ၤ တီဖိတီမါနီၤ, မၤတၢထီၣ်တၢလီၤတၢ် တၢ်မူၤတၢ်ဘှီးန့ၣ် မၤတဂ့ၤ. ဘၣ်မနုၤဃိလဲၣ် နမ့ၢ်မၤန့ၣ် နကတီထီၣ်ဝဲ citizen အဂီၢ်န့ၣ် နခီၣ်ဒ့ကဘျးသးဖဲန့ၣ်နီၤ, ကကဲထီၣ်တၢ်ကီတၢ်ခဲမ့ၢ်နီၤ. အဃိန့ၣ် ပာ်လုၢ်ပာ်ပှ့ၤနီၤ, တၢ်လၢအမဲရကၤအံၤ တမ့ၢ်လၢပှၤကိးဂၤဒဲးဟဲဘၣ်ဘၣ်. ပှၤလၢအဟဲဘၣ်သ့ၣ်တဖၣ်န့ၣ် သုကြၢးပာ်လုၢ်ပာ်ပှ့ၤဝဲဒၣ်တၢ်ခွဲးတၢ်ယာ်ဝဲအံၤနီၤ, ဒီးအိၣ်မူဝဲဒၣ်လၢတၢ်သိၣ်တၢ်သီတၢ်ဘျၢအပူၤမ့ၢ်နီၤ. မ့ၢ်ဒ်န့ၣ်န့ၣ် နတလိၣ်ဘၣ်ပျံၤဒၣ်လဲာ်ဒီးနထၢဒၣ်လဲာ်ဘၣ်. နမၤတၢ်လၢတၢ်သိၣ်တၢ်သီအပူၤန့ၣ် နတဘၣ်ပျံၤပှၤညီနီတဂၤဘၣ် အမဲရကၤဝဲ okay. How about can we travel to Canada state? You can travel anywhere. နလဲၤ Canada သ့, နလဲၤလၢဖဲလဲၣ်ဖဲလဲၣ်သ့, နလဲၤလၢမုၢ်ပူၤလါပူၤသ့နီၤ, မတၤမးတတြီနကျဲဘၣ်နီၤ, မတၤမးတတြီနကျဲဘၣ်နီၤ, everything is fine နီၤ, ပှၤတနီၤဟးပျံၤကြီတၢ်မ့ၢ်နီၤ. Please hold, someone will be on shortly နီၤ. နတဲတခါအံၤတနၢ်ပၢၢ်ဘၣ်လီၤ. Okay. My brother got DUI three times already. Oh my God နီၤ. DUI တဘၢဘၢညါဒီး ဘၣ်ပလီၢ်သး, ပလီၢ်သး လၢခံနတီ citizen ကဲတၢ်ကီတၢ်ခဲမ့ၢ်နီၤ. How about wife broken with me နီၤ. နမါပာ်တ့ၢ်နၤဒီးတဘၣ်ဃးဝဲညီနီတဂၤဘၣ်နီၤ. နမါပာ်တ့ၢ်နၤဒီးမ့ၢ်လၢနပနၢ်နၤတကျၢၤဘၣ်, မဟါကနံၤအတဲနကသံပှၢ်ဂၤ 100 နီၤ. တနံၤညါအီၤဒီးနမါပာ်တ့ၢ်နၤ ယတဲလံနၤလံ နပနၢ်နၤန့ၣ်အတကျၢၤဘၣ်နီၤ. ကိးညါဒ်တၢ်ဆိၣ်ဂ့ၤတၢ်ဘျုးဒီးမ့ၢ်နီၤ, မ့မ့ၢ်ဘၣ်လီဖိပျဲၢ်မ့ၢ်နီၤ. နဘၣ်လီဖိပျဲၢ်ဒီး အဝဲန့ၣ် နဘၣ်လီဖိပျဲၢ်ဒီးလီဝဲန့ၣ်မ့ၢ်ဧါနီၤ, နတ့ဒီးနလီဝဲန့ၣ် နတ့ဝဲဒ်န့ၣ်နလီဝဲန့ၣ်. အဝဲန့ၣ်ခီ USCIS နီၤ, နကိး USCIS န့ၣ် အတဃုကြီဘၣ်နီၤ, ကိးတဃုကြီဘၣ် တက့ၢ်မး ဆှၢလၢလံာ်လဲၢ်လီၤမ့ၢ်နီၤ. ယကဖးမုၢ်ကၢၢ်အူလၢအဖီခိၣ်လဲၤစံၣ်က့ၤဖဲလဲၣ်, ယကဖးမုၢ်ကၢၢ်ဒ်မၤမၤ, my girlfriend stay in camp နီၤ မ့ၢ်ဧါ. လံ few families from other state are scared to send their kids to school because they are green card holder. Can you explain more to them? It is okay, no deportation. Okay နီၤ, ဒီပုၢ်ဝဲၢ်လၢမိၢ်ပၢ်မ့ၢ်နီၤ လၢအဘၣ်ယိၣ်တၢ်လၢအဖိအဂီၢ်နီၤ လၢလဲၤဆှၢအဖိကၠိတဘူၣ်ဘၣ်နီၤ ခီဖျိလၢအအိၣ် green card အဃိသ့ၣ်တဖၣ်န့ၣ်နီၤ တလိၣ်သုဘၣ်ယိၣ်တၢ်နီတမံၤဘၣ်နီၤ, တလိၣ်သုဘၣ်ယိၣ်တၢ်နီတမံၤဘၣ်, တၢ်ပျံၤတၢ်ဖုးတအိၣ်နီတမံၤဘၣ်, ပှၤတမၤတံာ်တာ်ဖိသၣ်ဘၣ်, ဒီးတမ့ၢ်လၢပှၤကဖီၣ်အဝဲသ့ၣ်ဘၣ်, ဒီးတမ့ၢ်လၢပှၤက deport သုဘၣ်. သုအိၣ်ဒီး green card န့ၣ် သုမ့ၢ်ဒၣ် legal လီၤနီၤ. အဃိသတးန့ၣ် နမ့ၢ်ဘၣ်ယိၣ်တၢ်တမံၤမံၤန့ၣ် ကအံၤ သုဟဲလၢဒဲကဝီၤန့ၣ် သုဟဲခူသူၣ်ဧါ, နဟဲပျဲဝဲဒၣ်ကဘီယူၤအမဲာ်ခံတဂၤဂၤ, မ့တမ့ၢ်ဒီး နဟဲခူသူၣ်လၢအဝဲန့ၣ် Mexico ကီၢ်ဆၢဝဲ, နဟဲဝးလၢတၢ်ပူၤဧါ, နဟဲဝးလၢထံဧါ, ကန့ၣ်တဂၤဂၤ, ပှၤဟဲလၢဒဲကဝီၤဆၢန့ၣ် နီတဂၤဘၣ်န့ၣ်ဧါ. မတၤဟဲခူသူၣ်ခူလံာ်လဲၣ်, မတၤအိၣ်လၢဒဲကဝီၤဟဲခူသူၣ်ခူလံာ်တဂၤလဲၣ် တဲပျဲယၤ, ယဆိကမိၣ်တအိၣ်နီတဂၤဘၣ်မ့ၢ်ဧါ. မ့ၢ်တအိၣ်နီတဂၤဘၣ်န့ၣ် တလိၣ်ပျံၤတၢ်ဘၣ်, တလိၣ်ပျံၤတၢ်ဘၣ်. မတၤမးတမၤပျံၤမၤဖုးသုဘၣ်, ခီဖျိလၢပဟဲ, ပဝဲလၢဒဲကဝီၤပူၤကိးဂၤဒဲး, ပဟဲလၢ refugee န့ၣ် အဖိးသဲစးကိးဂၤဒဲးလီၤ. ခဲအံၤန့ၣ် ပှၤလၢအဘၣ်ပျံၤတၢ်န့ၣ် ပှၤလၢအဟဲလၢ Mexico ကီၢ်ဆၢဧါ, ပှၤတနီၤနီၤဟဲနုာ်လီၤဘၣ်န့ၣ်န့ၣ် အဝဲန့ၣ် အ visa ဟဲဟးလိာ်ကွဲဘၣ် အ visa လၢာ်ဘၣ် က့ၤတမုာ်လၢၤဘၣ် ကန့ၣ်သ့ၣ်မ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်မိၢ်ပၢ်သ့ၣ်နီၤ, တဘၣ်ပျံၤတၢ်တဂ့ၤနီၤ, တၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးလီၤနီၤ. တလိၣ်သုဘၣ်ပျံၤတၢ်ဘၣ်နီၤ, သုဒံသုဖိတဝဲန့ၣ် လဲၤကၠိဟးထီၣ်က့ၤလီၤသ့ၣ်န့ၣ် free ခဲလၢာ်လီၤနီၤ. တဘၣ်ဟးတဲပျံၤကြီလိာ်သးတဂ့ၤနီၤ, တၢ်လၢအတမ့ၢ်ဘၣ်န့ၣ် ဟးတဲပျံၤကြီလိာ်သးတဂ့ၤမ့ၢ်နီၤ, မ့ၢ်ဧါနီၤ. သုတဲပျံၤလိာ်သးကန့ၣ် တကဲဘျုးစ့ၢ်ဘၣ် မ့ၢ်ဧါနီၤ, တမ့ၢ်အမ့ၢ်အတီဒီးနီၤ. Oh, and two, she see another boy and make me broken. လၢယတဲဝဲဒၣ်လၢ အဲၣ်ထူအဝဲန့ၣ် အတဲတီ နတဲတီနမၤ နတဲတီထံၣ်န့ၣ်ပိာ်ခွါသီလၢအံၤလၢအံၤနီၤ, ဒိကနၣ်ဒီပုၢ်ဝဲၢ်သ့ၣ်, အဲၣ်ထူတဲဝဲဒၣ်နီၤ, အဝဲပိာ်မုၣ်ထံၣ်န့ၢ်ပိာ်ခွါသီဘၣ်ဒ်န့ၣ်နီၤ, အမၤကၢ်ယၤနီၤ, အ broken ဝဲဒၣ်နသးဖျၢၣ်မ့ၢ်အ broken နတၢ်တခါန့ၣ်လဲၣ် တဲမရှဲကဲ အတဲကြီဒၣ်. Okay နီၤ, အဝဲန့ၣ်တခါနီၤ, အဃိန့ၣ် ဒီပုၢ်ဝဲၢ်လၢဟဲလၢဒဲကဝီၤသ့ၣ်တဖၣ်န့ၣ် မ့တမ့ၢ်လၢသုမၤကမၣ်တၢ်သိၣ်တၢ်သီတၢ်ဘျၢဘၣ်န့ၣ် တလိၣ်ပျံၤနီတမံၤဘၣ် ရှဲလံဧါ, တလိၣ်ပျံၤနီတမံၤဘၣ်နီၤ, မတၤမးတမၤပျံၤသုဘၣ်နီၤ, သုလဲၤထီၣ်ကၠိဧါ, သုလဲၤလၢဖဲလဲၣ်ဖဲလဲၣ်အဖံမၤတၢ်နီၤ, သုအဲၣ်ဒိးက့ၤလၢယိၤကီၢ်ဧါ, သုအဲၣ်ဒိးလဲၤလၢ အဝဲန့ၣ် Canada, Norway, Sweden န့ၣ် သုဟးထီၣ်က့ၤလီၤန့ၣ် တၢ်ဘၣ်ယိၣ်တအိၣ်နီတမံၤဘၣ်နီၤ. အဃိန့ၣ် ပဒိၣ်လူၤဖီၣ်ဒၣ်ထဲလီၤလၢပှၤဟဲနုာ်လီၤခူသူၣ်ခူလံာ်လီၤ မ့ၢ်ဧါနီၤ. အဃိသတးန့ၣ် တလိၣ်ဘၣ်ပျံၤတၢ်နီတမံၤဘၣ်နီၤ. Life in USA, no husband, no problem ဒီး မ့ၢ်မးန့ၣ် no husband, no problem လီၤ. Husband အိၣ်နာ်က့ problem ဒီဒူၣ်နီၤ. Okay, အဂၤမး တၢ်လၢအဲၣ်ဒိးသံကွၢ်အိၣ်ဧါ, အဂၤန့ၣ် အဲၣ်ဒိးသံကွၢ်အိၣ်ဧါနီၤ. Okay, မ့ၢ်တအိၣ်ဘၣ်န့ၣ် ယကတဲဘၣ်ဃးဝဲဒၣ်လၢ ကျိၣ်စ့သ့ၣ်တဖၣ်နီၤ, လၢ USAID မ့ၢ်နီၤ, USAID နီၤ, ကိးဝဲဒၣ်လၢ USAID. ကျိၣ်စ့လၢအကဲဝဲဒၣ် USAID န့ၣ်နီၤ, အပာ်ဃုာ်ဝဲဒၣ်စ့လၢအလဲၤလၢဘၣ်ကီဘၣ်ခဲမ့ၢ်နီၤ, အပာ်ဃုာ်ဝဲဒၣ်စ့လၢအလဲၤလၢဘၣ်ကီဘၣ်ခဲ. အဃိသတးန့ၣ် မဟါကၢန့ၣ် နမ့ၢ်ကွၢ်ဝဲဒၣ်နီၤ လၢ Donald Trump ထီၣ်ဝဲဒၣ်နီၤ ပှဲၤသီလဲၣ် သၢသီအမ့ၢ်န့ၣ် အပတုာ်ဝဲဒၣ်တၢ်မၤစၢၤသ့ၣ်တဖၣ်မ့ၢ်ဧါနီၤ. တဘျီဃီန့ၣ်နီၤ ဂီၤခီပမ့ၢ်ပၢၢ်ထီၣ်ပထံၣ်ဝဲဒၣ်လၢဒဲကဝီၤပူၤနီၤ, ဘၣ်စံၣ်လီၤကွံာ်လၢအဝဲန့ၣ် တၢ်ဆါဟံၣ်နီၤ, ဆိးက့ဆါဘီသ့ၣ်တဖၣ်မ့ၢ်ဧါနီၤ. ဘျီန့ၣ် တၢခံသၢအီၤဒ်န့ၣ် ပှၤပှံၢ်ထီၣ်ဝဲဒၣ် Donald Trump ကိးဂၤဒဲးလီၤမ့ၢ်ဧါနီၤ. ဒီး ပှၤမ့ၢ်တသ့ၣ်ညါတၢ်ဂ့ၢ်တၢ်ကျိၤဒီး ပှၤပှံၢ်ထီၣ်ဝဲဒၣ်လီၤနီၤ. ခဲအံၤန့ၣ် ယကတဲပျးဝဲဒၣ်သုနီၤ, USAID နီၤ, စ့သ့ၣ်တဖၣ်န့ၣ်နီၤ, လၢတၢ်မၤစၢၤဝဲဒၣ်ထံဂုၤကီၢ်ဂၤန့ၣ် လဲၤဝဲဒၣ်ဖဲလဲၣ်နီၤ. လၢ Joe Biden ပၢတၢ်ကၠိန့ၣ်နီၤ, အဝဲ ဟ့ၣ်လီၤဝဲဒၣ်စ့အကကွဲၢ် 20 နီၤ, အဝဲန့ၣ် လၢ USAID နီၤ, ဒီးတမ့ၢ်ထဲစ့အကကွဲၢ် 20 တခါန့ၣ် ဟ့ၣ်လီၤဝဲဒၣ်လၢတၢ်တစဲးဖိတခါနီၤ, တၢ်မနုၤအဂီၢ်လဲၣ်နီၤ, တဲဒၣ်လၢ Sesame Workshop to produce a show called Alah Sesame Iraq နီၤ, ဟ့ၣ်လီၤဝဲဒၣ်စ့အကကွဲၢ် 20 နီၤ, လၢ ထံကီၢ်လၢအမ့ၢ်ဒၣ် Iraq အဂီၢ်, ဒီးစ့အကကွဲၢ် 20 ဝဲန့ၣ် ပှၤကမၤမနုၤလဲၣ်, ပှၤကတ့ဝဲဒၣ်ကးတိတၢ်ဂီၤမူလၢဖိသၣ်အဂီၢ်. အဃိသတးန့ၣ် နဆိကမိၣ်စၢ်ဝဲနီၤ, ဒီပုၢ်ဝဲၢ်သ့ၣ်တဖၣ်နီၤ, အဝဲန့ၣ် ဘၣ်မနုၤဃိလၢပဟ့ၣ်တၢ်ခိတၢ်သွဲ ဟ့ၣ်တၢ်ခိတၢ်သွဲ လဲၤလူလဲၣ်, စ့သ့ၣ်တဖၣ်န့ၣ် လဲၤဖဲလဲၣ်, အမဲရကၤထံဖိကီၢ်ဖိစ့သ့ၣ်တဖၣ်န့ၣ် လၢအကကွဲၢ်လၢအကဘီန့ၣ် လဲၤဝဲဒၣ်ဖဲလဲၣ်န့ၣ်နီၤ, မတၤမးတသံကွၢ်ဘၣ်နီၤ. ဒီးဖဲန့ၣ်န့ၣ် စ့အကကွဲၢ် 20 လၢ Joe Biden ဟ့ၣ်လီၤဝဲဒၣ်န့ၣ် လဲၤဝဲဒၣ်လၢ ISIS နီၤ, ISIS လၢအကဲဝဲဒၣ်ပှၤမၤပျီၢ်မၤဂီၤတၢ်ကရၢအစုပူၤနီၤ, အဝဲသ့ၣ်ကိးဝဲဒၣ်အခိၣ်တီလၢတၢ်ကူၣ်ဘၣ်ကူၣ်သ့လၢဖိသၣ်အဂီၢ်, နာ်က့စ့တခါန့ၣ် လဲၤဝဲဒၣ်လၢပှၤမၤပျီၢ်မၤဂီၤတၢ်စုပူၤ, ဒီးလၢ Donald Trump ထီၣ်တယံာ်ဒံးဘၣ်န့ၣ် စ့ကလဲၤလီၤဝဲဒၣ်လၢ Gaza အကကွဲၢ် 50 နီၤ, 50 million ညါနီၤ, အကကွဲၢ် 50 န့ၣ် လၢမနုၤအဂီၢ်လဲၣ်နီၤ, တဲဝဲဒၣ်လၢတၢ်ဖျီၣ်ထ့ၣ်နီၤ, condom အဂီၢ်နီၤ. ဒီပုၢ်ဝဲၢ် တၢ်လၢ Muslim န့ၣ် အတတူၢ်တၢ်ဖျီၣ်ထ့ၣ်ဘၣ်နီၤ, ဘၣ်မနုၤဃိ Joe Biden အပဒိၣ်ဆှၢလီၤန့ၢ်ဝဲဒၣ်သုတၢ်ခိတၢ်သွဲစ့ အကကွဲၢ် 50 လၢတၢ်ဖျီၣ်ထ့ၣ်အဂီၢ်လဲၣ်. အဃိသတးန့ၣ် စ့သ့ၣ်တဖၣ်န့ၣ် လဲၤလၢဖဲလဲၣ်, လဲၤဝဲဒၣ်လၢ အဝဲန့ၣ် Hamas လၢအတ့ထီၣ်တၢ်စုကဝဲၤ ဒီးအမၤပျီၢ်မၤဂီၤတၢ် ဒုးအိၣ်ထီၣ်တၢ်ဒုးတၢ်ယၤမ့ၢ်ဧါနီၤ. အဃိသတးန့ၣ် တၢ်ဂ့ၢ်နီၤ, တၢ်ဂ့ၢ်လၢ Donald Trump ဘၣ်ပတုာ်ဝဲဒၣ်န့ၣ်နီၤ, စ့သ့ၣ်တဖၣ်န့ၣ် လဲၤဝဲဒၣ်လၢအလီၢ်အကျဲတဘၣ်လီၢ်ဘၣ်စးဘၣ်န့ၣ် ဒီဒူၣ်, ဒီးတၢ်ဝဲန့ၣ်န့ၣ်တကးဒံးဘၣ်နီၤ, စ့သ့ၣ်တဖၣ်န့ၣ် လဲၤဝဲဒၣ်ဖဲလဲၣ်နီၤ. ကဲ နမ့ၢ်ကွၢ်ဝဲဒၣ်လၢအမဲရကၤပူၤန့ၣ် ဒီပုၢ်ဝဲၢ် Donald Trump န့ၣ် ပှၤသးဟ့ဝဲဒၣ်အီၤအါမးမ့ၢ်ဧါနီၤ. ဒီးဘၣ်မနုၤဃိလၢပှၤသးဟ့ဝဲဒၣ် Donald Trump တဘၢဘၢညါန့ၣ်လဲၣ်နီၤ. ကဲ လၢအဝဲန့ၣ် Joe Biden အစုပူၤတဝဲန့ၣ်နီၤ, အဝဲဟ့ၣ်လီၤဝဲဒၣ် စ့လၢ BBC နီၤ, BBC အအိၣ်နီၤ, BBC န့ၣ် အကဲဒၣ်တၢ်ကစီၣ်မ့ၢ်ဧါနီၤ. ယ computer ဖျါဝဲ froze ကဒီးနီၤ, ယတစဲးကးနီၤ, အိးထီၣ်ဝဲဒၣ်က့ၤ. Okay, ဟ့ၣ်လီၤဝဲဒၣ်စ့လၢအဝဲန့ၣ် တၢ်ကစီၣ်သန့သ့ၣ်တဖၣ်နီၤ, ဒ်သိး တၢ်ကစီၣ်သ့ၣ်တဖၣ်န့ၣ် ကရၤလီၤဝဲဒၣ် Donald Trump အဂ့ၢ်အကျိၤလၢအတဂ့ၤဘၣ်သ့ၣ်တဖၣ်. အဃိသတးန့ၣ် နကွၢ်စၢ်ဝဲနီၤ, ဟ့ၣ်လီၤဝဲဒၣ်စ့လၢအကကွဲၢ်သ့ၣ်တဖၣ်ညါလၢတၢ်န့ၣ်အဃိန့ၣ် တၢ် Donald Trump န့ၣ် ပှၤသးဟ့ကဲဃဲၤအီၤဒီဒူၣ်နီၤ, အမဲရကၤန့ၣ် ပှၤတဲလၢအတဂ့ၤဘၣ်ဒ်ဒ်ဘၣ်နီၤ. Okay နီၤ, အဝဲန့ၣ် Reuters နီၤ, လၢအမ့ၢ်ဒၣ်တၢ်ကစီၣ်သန့ဖးဒိၣ်တခါန့ၣ် န့ၢ်ဘၣ်ဒၣ်စ့အကကွဲၢ် 300 တၢ်ကစီၣ်သန့အကြၢးန့ၢ်ဘၣ်စ့လၢပဒိၣ်ဧါ, တၢ်ကစီၣ်သန့န့ၣ် အကြၢးဆၢထၢၣ်ဝဲဒၣ်သဘျ့နီၤ, နာ်က့သ့ၣ်န့ၣ် ဟ့ၣ်လီၤဝဲဒၣ်အီၤ အကကွဲၢ် 300 ဘျီဒ်န့ၣ် BBC န့ၣ်နီၤ, BBC တဝဲန့ၣ်နီၤ ဒိးန့ၢ်ဘၣ်စ့ၢ်ကီးဝဲဒၣ် စ့လၢအမဲရကၤအိၣ်နီၤ, လၢအကိးဝဲဒၣ်လၢ USAID နီၤ, BBC ဒိးန့ၢ်ဘၣ်ဝဲဒၣ် စ့လၢအမဲရကၤအိၣ်န့ၣ်နီၤ ကမ့ၢ်ဝဲဒၣ်လၢ 23 ကကွဲၢ်ညါ, 23 ကကွဲၢ်ညါနီၤ. ဘျီဒ်န့ၣ် Democrat Party မၢဝဲဒၣ် BBC သ့ၣ်န့ၣ်နီၤ ဒ်သိးကတိၤဟးဂူာ်ဟးဂီၤဝဲဒၣ် အဝဲန့ၣ် Donald Trump နီၤ, ဖဲလၢ Donald Trump campaign ဝဲဒၣ်အဆၢကတီၢ်တဝဲနီၤ. ဒီးအဂၤန့ၣ်နီၤ စ့သ့ၣ်တဖၣ်န့ၣ် လဲၤဒံးဝဲဒၣ်ဖဲလဲၣ်နီၤ, Okay, စ့သ့ၣ်တဖၣ်အဂၤန့ၣ်နီၤ လဲၤဒံးဝဲဒၣ်လၢဖဲလဲၣ်နီၤ, ယအဲၣ်ဒိးတဲပၠးဝဲဒၣ်သု. Okay, bear with me နီၤ, ခီဒိကနၣ် ခီဒိကနၣ်. ဒီး computer ဖျၢၣ်နာ်က့သ့ၣ် မ့ၢ်လိၣ်ဘၣ်ဆၢကတီၢ်မးန့ၣ် အဝဲ ဟ့ၣ်လီၤဝဲဒၣ်စ့လၢ BBC နီၤ, ဟ့ၣ်လီၤဝဲဒၣ်စ့လၢ Reuters နီၤ, ဟ့ၣ်လီၤစ့ၢ်ကီးဝဲဒၣ်စ့လၢ Politico န့ၣ် အကကွဲၢ် 50 နီၤ. အန့ၣ်တၢ်ကစီၣ်သန့သ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်စ့သ့ၣ်တဖၣ် လၢကကတိၤဟးဂီၤဝဲဒၣ် Donald Trump နီၤ. ဒီးအဝဲန့ၣ်တကးဒံးဘၣ်နီၤ, တကးဒံးဘၣ်နီၤ, ဟ့ၣ်လီၤဝဲဒၣ်စ့လၢထံဂုၤကီၢ်ဂၤဒီဒူၣ်လၢ ပှၤမနုၤအဂီၢ်လဲၣ်နီၤ, လၢတၢ်ပှၤကဒ့ပှၤဒံၣ်အဂီၢ်နီၤ, အနီၢ်ကီၢ်လီၤပှၤကဒ့ပှၤဒံၣ်အဂီၢ်နီၤ. အဃိသတးန့ၣ် Donald Trump တဲဝဲဒၣ် Make America Great Again မ့ၢ်ဧါနီၤ. မ့မ့ၢ် Democrat န့ၣ် တဲဝဲဒၣ်လၢနီၤ Make the world gay again နီၤ. ဟ့ၣ်လီၤဝဲဒၣ်စ့အဝဲန့ၣ် တကကွဲၢ်ဘျဲၣ်လၢ Guatemala နီၤ, လၢပှၤလၢ အကဲပိာ်ခွါတမုာ်ဘၣ် အဲၣ်ဒိးဒ့ဝဲဒၣ်ဒံၣ်ဒီး အဲၣ်ဒိးကဲထီၣ်ပိာ်မုၣ်သ့ၣ်တဖၣ်န့ၣ်နီၤ, ကလဲၤဒ့အဒံၣ်အဂီၢ်နီၤ, ဒ်သိးပှၤလၢအကဲပိာ်မုၣ်ဒီးအဲၣ်ဒိးကဲပိာ်ခွါသ့ၣ်တဖၣ်န့ၣ် ကလဲၤဘျးအနုၢ် ကလဲၤဆီတလဲအက့ၢ်အဂီၤအဂီၢ်. ဒီပုၢ်ဝဲၢ် ပှၤအဲၣ်ဒိးကဲ gay လၢ Guatemala န့ၣ် ကဲတဘၣ်နီတမံၤဘၣ်. ပှၤအဲၣ်ဒိးကဲ gay လၢ Mexico န့ၣ် ကဲတဘၣ်နီတမံၤဘၣ် မ့ၢ်ဧါ. ဘၣ်ဆၣ်ဒီး ပှၤအမဲရကၤဖိလၢအမၤတၢ်တနွံအနၣ်ရံၣ် 40, 50 သ့ၣ်တဖၣ် ဘၣ်ဟ့ၣ်လီၤအစ့ဧါ, နဆိကမိၣ်စ့ၢ်ကီး, နဆိကမိၣ်စ့ၢ်ကီး နဘၣ်ဟ့ၣ်လီၤစ့လၢပှၤသ့ၣ်တဖၣ်န့ၣ်အဂီၢ်ဧါနီၤ. အဃိသတးန့ၣ် လၢဒ့ကဝီၤပူၤတဝဲန့ၣ်နီၤ, တၢ်မၤစၢၤတဝဲပတုာ်န့ၣ်နီၤ, ပှၤလၢအတၢ်ကမၣ်အိၣ်ဒိၣ်ကတၢၢ်န့ၣ်နီၤ ကဲဝဲဒၣ် UN လီၤ. ဘၣ်မနုၤဃိလဲၣ်နီၤ, န့ၢ်ဘၣ်ဝဲဒၣ်စ့ဒီဒူၣ်နီၤ, ထဲလီၤလၢအမဲရကၤအအိၣ်န့ၣ် န့ၢ်ဘၣ်ဝဲဒၣ်လၢအကကွဲၢ်လၢအကယၤလၢအကဘီနီၤ. ကဲ ပှၤမၤတၢ်လၢ UN သ့ၣ်တဖၣ် ဒီပုၢ်ဝဲၢ် နက့ၤလီၤကွၢ်လၢမဲဆီး နက့ၤလီၤကွၢ်လၢအဝဲန့ၣ် ဘီကီၢ်သ့ၣ်န့ၣ်နီၤ, ပှၤမၤလၢ UN သ့ၣ်တဖၣ်န့ၣ် ပှ့ၤဟံးတၢ်ဟံးတၢ်ဒိၣ်ဒိၣ်ဒ်သုအိၣ်လၢအမဲရကၤဒံး. ပှၤလၢအမၤလၢတၢ်ဖီခိၣ်သ့ၣ်တဖၣ်န့ၣ် အလါဘူးလါလဲတပတုာ်ဘၣ်နီၤ, ပှၤငါန့ၢ်အီၤလၢ hotel နီၤ, စ့မ့ၢ်မး ပှၤလၢဒဲကဝီၤပူၤသ့ၣ်တဖၣ်နီၤ ဟ့ၣ်လီၤအသးဒ်သိးကန့ၣ်လီၤ. ပှၤလၢအမၤတၢ်လၢတၢ်ဆါဟံၣ်ဆါဒၢသ့ၣ်တဖၣ် န့ၢ်ဘၣ်လါလဲကန့ၣ်ဧါ, တန့ၢ်ဘၣ်ဘၣ်. မ့ၢ်ဧါ, အနီၢ်ကီၢ်န့ၣ်မ့ၢ်နီၤ, အဝဲသ့ၣ်ကြၢးပာ်ကီၤဝဲဒၣ်စ့နီၤ, တၢ်လၢအမၤစၢၤဝဲဒၣ် ဘၣ်ကီဘၣ်ခဲဒဲကဝီၤလၢကၠီၣ်တဲၣ်ကီၢ်နီၤ, ပှၤကညီဘၣ်ကီဘၣ်ခဲန့ၣ်နီၤ, မ့ၢ်ဘၣ်တဲန့ၣ် ထိၣ်သတြီၤဒီးစ့လၢအန့ၢ်ဝဲဒၣ်လၢအကကွဲၢ်လၢအကကွဲၢ်လၢအကဘီလၢအကယၤသ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ဘျဲးအစဲးလီၤနီၤ. ဘၣ်ဆၣ်ဒီးနီၤ UN တဝဲန့ၣ်နီၤ ဘၣ်တၢ် control ဝဲဒၣ်လၢ Democrat နီၤ, တၢ်လၢ USAID ဝဲန့ၣ်န့ၣ်နီၤ ဘၣ်တၢ်ဒုးအိၣ်ထီၣ်လၢအမဲရကၤကီၢ်ခိၣ် အဝဲန့ၣ် John F Kennedy အစုပူၤနီၤ, ကီၢ်ခိၣ် Kennedy အစုပူၤ, ဒီးဖဲန့ၣ်အဆၢကတီၢ်န့ၣ်နီၤ တၢ်ဖှီၣ်တၢ်ယာ်အိၣ်ဒီဒူၣ် Ethiopia နီၤ ဖှီၣ်ဒိၣ်မးနီၤ, ဒီးတၢ်ပာ် Ethiopia န့ၣ် တၢ်ပာ်လၢအဝဲန့ၣ်ထံကီၢ်လၢအဖှီၣ်ကတၢၢ်မး ဖဲန့ၣ်ခါန့ၣ်မ့ၢ်ဧါနီၤ, ပဖိသၣ်ခါန့ၣ် ပတဲလီၤ ပှၤမ့ၢ်ဃဲၤသံန့ၣ် ပတဲလိာ်ကွဲလၢနဟဲလၢ Ethiopia, ခဲအံၤဒ်န့ၣ် Ethiopia ကဲဒိၣ်ဒိၣ်ဒ်ကီၢ်ပယီၤဒ်နီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ စ့သ့ၣ်တဖၣ်န့ၣ် လဲၤဝဲဒၣ်ဒ်သိးလၢ ထံကီၢ်ဖဲန့ၣ်အဆၢကတီၢ်န့ၣ် တၢ်ဖှီၣ်တၢ်ယာ်အိၣ်က့နီၤ, ဘျီတၢ်ဆူးတၢ်ဆါလၢအကဲဝဲဒၣ် AIDS မ့ၢ်နီၤ, AIDS နီၤ, HIV ရၤလီၤသးမ့ၢ်နီၤ, ဘျီလၢတၢ်ကမၤစၢၤဒၣ်တၢ်သ့ၣ်တဖၣ်န့ၣ်အဂီၢ်မ့ၢ်နီၤ, ဒီးစ့သ့ၣ်တဖၣ်န့ၣ် အလဲၤဝဲဒၣ်လၢတၢ်မၤစၢၤသ့ၣ်တဖၣ်န့ၣ်ဒ်လဲၣ်လီၤ, ဘၣ်ဆၣ်ဒီးစှၤလီၤ လၢအလဲၤလၢအကျိၤအကျဲတဘၣ်ဘၣ်နီၤ, အနီၢ်ကီၢ်န့ၣ် Democrat တကြၢးဟ့ၣ်လီၤဝဲဒၣ် BBC စ့အကကွဲၢ် 20, 30 လၢကတဲဟးဂီၤ Donald Trump အဂီၢ်ဘၣ်နီၤ, ထုးထီၣ်ဝဲဒၣ်ပှၤထံဖိကီၢ်ဖိအစ့ လၢပှၤကတဲဟးဂီၤ Donald Trump လၢအဝဲ party ကနၢၤဝဲဒၣ်အဂီၢ်, တၢ်န့ၣ်အဘၣ်တဘၣ်ဘၣ်မ့ၢ်ဧါနီၤ, Democrat အဲၣ်ဒိးတဲ ဟးဂီၤ Donald Trump န့ၣ် တဲအီၤတလိၣ်သူပစ့ဘၣ်မ့ၢ်ဧါနီၤ, ကဲ အထုးထီၣ်န့ၢ်ဝဲဒၣ်စ့လၢပှၤကပျၢ် ပှၤကတ့ထီၣ်ကးတိတၢ်ဂီၤမူလၢ Muslim အထံကီၢ် တၢ်န့ၣ်ကြၢးဧါနီၤ, အဲၣ်ဒိး Muslim အထံကီၢ် အဲၣ်ဒိးတ့ထီၣ်ကးတိတ့တဘၣ်နီတမံၤဘၣ်. နာ်က့လိၣ်လၢအမဲရကၤထံဖိကီၢ်ဖိအစ့ဘၣ်ဘၣ်လဲၤဟ့ၣ်လီၤ, ဘၣ်ဟ့ၣ်လီၤဘၣ်မ့ၢ်ဧါနီၤ. အဃိသတးန့ၣ်နီၤ, ခဲခဲအံၤန့ၣ် Elon Musk တဝဲန့ၣ်နီၤ Donald Trump မၢလီၤဝဲဒၣ်အီၤ, မၢလီၤဝဲဒၣ်အီၤလၢကစံးကွၢ်ဝဲဒၣ်. အဃိန့ၣ် Elon Musk ဟီဒ်န့ၣ် အကဲပှၤလၢအကဲဒိၣ်ကတၢၢ်လၢဟီၣ်ခိၣ်ချၢ ဒီးအအိၣ်ဝဲဒၣ်ဒီး technology နီၤ, အိၣ်ဝဲဒၣ်ဒီးအဝဲန့ၣ် technology လၢအပတီၢ်ထီကတၢၢ်နီၤ. ဒီးခဲအံၤန့ၣ် Democrat သ့ၣ်တဖၣ်ပျံၤတၢ်နီၤ, Democrat တဲဒၣ်လၢ Elon Musk တဝဲန့ၣ် သကြၢးဝဲဒၣ်လၢအဟဲနုာ်လီၤခွဲးခွါလၢပဒိၣ်အတၢ်မၤဘၣ် တဲဒၣ်ဒ်န့ၣ်နီၤ. ဘၣ်ဆၣ်ဒီးတၢ် Donald Trump ကဲကီၢ်ခိၣ် Donald Trump ဟ့ၣ်အီၤမူဒါမ့ၢ်နီၤ. ဒီး Elon Musk တဝဲန့ၣ်နီၤ အဝဲမ့ၢ်ပှၤတၢ်လၢအခိၣ်နူာ်စံၣ်မ့ၢ်နီၤ, အဲၣ်ဒိးမၤစှၤလီၤကွံာ်ဝဲဒၣ် ပဒိၣ်အပှၤမၤတၢ်ဖိလၢ တၢ်တလိာ်သူအီၤသ့ၣ်တဖၣ်နီၤ, စ့ဟးထီၣ်ဒီဒူၣ်နီၤ, တၢ်တလိာ်သူအီၤသ့ၣ်တဖၣ်နီၤ. ဘျီဒ်န့ၣ် အဲၣ်ဒိးမၤလီၤစှၤကွံာ်ဝဲဒၣ် စ့သ့ၣ်တဖၣ်လၢအဟးထီၣ်နီၤ. ခဲအံၤန့ၣ် သုဆိကမိၣ်သးအမဲရကၤကဲဒိၣ်ကတၢၢ်န့ၣ် အမဲရကၤအကမၣ်အိၣ်ဝဲဒၣ်လၢအ trillion ညါ, အဒ့ၣ်ကမၣ်အိၣ်ဝဲဒၣ်နီၤ, Joe Biden ခဲဧါတခဲဘၣ်နီၤ. စ့လၢအလဲၤလၢ Ukraine န့ၣ်, စ့လၢအလဲၤလၢ Ukraine န့ၣ် အကကွဲၢ်လၢအကယၤသ့ၣ်တဖၣ်န့ၣ် Donald Trump ထီၣ်ထံဃီန့ၣ် ပတုာ်ဝဲဒၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်လၢအတဲဒၣ်အၢနီၤ Donald Trump ထီၣ်ဒီးတၢ်မၤစၢၤတအိၣ်လၢၤဘၣ်နီၤ, ဒ်ဘၣ်နီၤ ပအိၣ်လၢ Democrat စုပူၤခါဒီးတၢ်မၤစၢၤအိၣ်နီၤ, Medicaid, food stamp မနုၤမတၤ, ယတဲပျးနၤဒီပုၢ်ဝဲၢ် မ့တမ့ၢ်လၢနီၤ အဝဲန့ၣ် ပဒိၣ် tax နၤတဘၢဘၢညါန့ၣ်န့ၣ် တလိၣ်မးနဒိးသန့ၤသးလၢ Medicaid, တလိၣ်မးလၢနဒိးသန့ၤသးလၢ food stamp ဘၣ်နီၤ. ပဒိၣ် tax ပှၤတဘၢဘၢညါအဃိသတးန့ၣ် ပဘၣ်ဒိးသန့ၤသးလၢတၢ်မၤစၢၤသ့ၣ်တဖၣ်န့ၣ် မ့ၢ်ဧါနီၤ. အဃိသတးန့ၣ်နီၤ အဝဲန့ၣ်လီၤဂာ်ဝဲဒၣ်ကါအံၤမ့ၢ်နီၤ, လၢ Joe Biden အစုပူၤန့ၣ်နီၤ ပဒိၣ် tax ဝဲဒၣ်ပှၤနီၤ, ပဒိၣ်ဟံးဝဲဒၣ်ပစ့လၢပဟံးလီၢ်ခံပၤဒ်ဒီဒူၣ်, ဒီးလၢဟံးမဲာ်ညါပၤဟ့ၣ်လီၤ food stamp တပီၢ်ခံပီၢ်ဒီးပှၤသးခုရၣ် အါန့ၢ်ဘၣ်ပဒိၣ်တၢ်မၤစၢၤနီၤ. တဘၣ်ထံၣ်ယၤန့ၣ်ဘၣ်နီၤ, ဘၣ်ထံၣ်ဒၣ်လၢပဒိၣ် tax ပှၤဆံးအါလဲၣ်. စ့သ့ၣ်တဖၣ်လၢတၢ်လဲၤဟ့ၣ်လီၤဝဲဒၣ်လၢ Ireland ထံကီၢ် လၢအဝဲန့ၣ် ပှၤလၢအကဲဝဲဒၣ်ဒ်သိး ပှၤအိၣ်မ့ၢ်နထံၣ်ဧါနီၤ, ဒ်သိးအကိးဝဲဒၣ်လၢ drag show မ့ၢ်နီၤ, drag show န့ၣ် ဒ်သိးပှၤပိာ်ခွါအိၣ်ဒီးအခါဆူခါပီၤသ့ၣ်နာ်က့ ကူထီၣ်ကၤထီၣ်ဒ်သိးပှၤပိာ်မုၣ်ထူဝဲထးခိၣ်ဂီၤသ့ၣ်ဝဲဒီး အပျါ show တခါန့ၣ်ဧါ. အမဲရကၤလဲၤဟ့ၣ်ဝဲဒၣ်စ့ပှဲၤကလးလဲၣ် ပှဲၤကလီၢ်လဲၣ် နသ့ၣ်ညါ. အအဲၣ်ဒိးပျးဝဲန့ၣ်ပျးဟီနီၤ, တလိၣ်အမဲရကၤလဲၤဟ့ၣ်စ့, တမ့ၢ်အမဲရကၤထံကီၢ် လၢ Ireland ထံကီၢ်လၢတဘၣ်ဃူဘၣ်ဃးနီၤ. အဃိသတးန့ၣ်နီၤ စ့လၢတၢ်ပညိၣ်ဝဲဒၣ်လၢတၢ်ကမၤဒိၣ်ထီၣ်လဲၤထီၣ်ဝဲဒၣ်ဟီၣ်ခိၣ်ဝဲအံၤန့ၣ် Democrat သူဝဲဒၣ်လၢတၢ်ကမၤအါထီၣ် gay တၢ်ကဆီတလဲပှၤက့ၢ်ပှၤဂီၤနီၤ. ယဲပှၤအဲၣ်ဒိးကဲ gay န့ၣ် ကဲတဘၣ်နီတမံၤဘၣ်, ပှၤအိၣ်ဖျဲၣ်လီၤလၢအကဲ gay န့ၣ် ကဲ ပအဲၣ်လီၤပပာ်လံပာ်ကဲအီၤလီၤ. ဘၣ်ဆၣ်ဒီး ပှၤလၢအဝဲန့ၣ် Mexico ပှၤလၢကွၢ်တၢ်မၤလၤကဒ့အဒံၣ်အဂီၢ် အမဲရကၤဖိဘၣ်လဲၤဟ့ၣ်လီၤအစ့ဧါ. အဃိသတးန့ၣ် တဘၣ်ဘၣ်မ့ၢ်နီၤ, တဘၣ်ဘၣ်အမၤတၢ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် စ့န့ၣ်ဟးထီၣ်ဝဲဒၣ်လၢအကျိၤအကျဲတဘၣ်ဘၣ်န့ၣ် ဒီဒူၣ်နီၤ, ဒီဒူၣ်နီၤ. တၢ်သ့ၣ်တဖၣ်န့ၣ်န့ၣ်နီၤ ခဲခဲအံၤန့ၣ်နီၤ Donald Trump လူၤပဲာ်က့ၤဝဲဒၣ်န့ၣ်နီၤ န့ၢ်ဘၣ်က့ၤဝဲဒၣ်စ့လၢအ trillion သ့ၣ်တဖၣ်နီၤ, စ့သ့ၣ်တဖၣ်မ့ၢ်နီၤ ဟးထီၣ်န့ၣ် ကစှၤလီၤဝဲဒၣ်နီၤ. ဘၣ်ဆၣ်ဒီး Democrat မၤတံာ်တာ်ဝဲဒၣ်နီၤ. ဘၣ်မနုၤဃိလဲၣ်နီၤ Democrat န့ၣ် အဝဲသူဝဲဒၣ်စ့သ့ၣ်တဖၣ်န့ၣ်လၢအတၢ်ဘၣ်ဘျုးနီၤ, ဟ့ၣ်လီၤဝဲဒၣ် BBC, BBC ကတဲဟးဂီၤ Donald Trump လၢ Democrat ကနၢၤအဂီၢ်, ဟ့ၣ်လီၤဒၣ် Politico တၢ်ကစီၣ်နီၤ, Politico တၢ်ကစီၣ်န့ၢ်ဘၣ်ကကွဲၢ် 50 ညါ လၢကတဲဟးဂီၤ Donald Trump အဂီၢ်လီၤနီၤ. ဒီးဟ့ၣ်လီၤဝဲဒၣ်လၢအဝဲန့ၣ် Reuters တၢ်ကစီၣ်သ့ၣ်, နကွၢ်စၢ် Reuters တၢ်ကစီၣ်သ့ၣ်န့ၣ် ကွဲးဆီၣ်ထွဲဝဲဒၣ် Hamas သ့ၣ်, ကွဲးဆီၣ်ထွဲဝဲဒၣ်ဒ်သိး Palestine သ့ၣ်လဲၤလဲၤလီၤ. မ့မ့ၢ်အမဲရကၤအီၤဒ်န့ၣ် အမဲရကၤတၢ်မၤန့ၣ် ကွဲးဟးဂီၤဝဲ, အံၣ်စရ့လးန့ၣ် ကွဲးဟးဂီၤဝဲဒၣ်. နဆိကမိၣ်သးအမဲရကၤထံဖိကီၢ်ဖိအဲၣ်ဒိးဟ့ၣ်လီၤစ့လၢတၢ်ကစီၣ်ဒ်န့ၣ်သ့ၣ်တဖၣ်က့ဧါနီၤ. အ့မၠၣ် you miss a lot. ဒိကနၣ်ဘၣ်နၤဘၣ်. ပှၤလၢလီၢ်ကီၢ်မၢ်န့ၣ် ယကမၤဘူၣ်လီၤယမါအသီတဂၤဒီး နကမၤဘူၣ်လီၤနမါအသီတဂၤန့ၣ် မ့ၢ်ကန့ၣ် နမါအလီၢ်လံၤတဂၤန့ၣ် လဲၤပာ်ဖဲလဲၣ်. တဲသးကမၤဘူၣ်လီၤသးမါလၢအသီတဂၤနီၤ. အလီၢ်လံၤတဂၤ နကဟံးပာ်လၢအလီၢ်လံၤတဂၤဝံၤ အသီတဂၤ နကဟ့ၣ်ပှၤညီန့ၣ်. ယအဲၣ်ဒိးအဝဲန့ၣ် ဖးတၢ်ခဲအံၤဒီး ယအိးထီၣ်န့ၢ်ဘၣ်ကလဲၣ်နီၤ. ယအဲၣ်ဒိးဖးပျးသုအဝဲန့ၣ် တၢ်မၤနီၣ်ခဲအံၤ မ့ၢ်န့ၣ် ယကလဲၤ copy နီၤ. One second. Okay, ယက copy ဝဲဒၣ်. ကဲနီၤ, အမဲရကၤစ့ဟးထီၣ်ဒီဒူၣ် နဆိကမိၣ်စၢ်ကွၢ်နီၤ, အမဲရကၤမ့ၢ်မၤစှၤလီၤဝဲဒၣ်ကျိၣ်စ့လၢအလဲၤလၢအတဘၣ်လီၢ်ဘၣ်ကျဲသ့ၣ်တဖၣ်န့ၣ်ယါနီၤ, ဟ့ၣ်လီၤ free လၢအဝဲန့ၣ် ပကတဲဒ်လဲၣ် Medicaid မ့ၢ်, မ့ၢ်ဧါ, ဟ့ၣ်လီၤလၢအမဲရကၤထံဖိကီၢ်ဖိမး, စ့လၢအ trillion သ့ၣ်တဖၣ်န့ၣ်နီၤ, နာ်က့သ့ၣ်န့ၣ် ပှၤတဟ့ၣ်လီၤ free ဘၣ်နီၤ, ပှၤတဟ့ၣ်လီၤ free ဘၣ် ခီဖျိလၢအမဲရကၤစ့န့ၣ် ဟးထီၣ်ဝဲဒၣ်လၢတၢ်ချၢအါတလၢနီၤ, လၢန့ၣ်အီၤဒ်န့ၣ် ပှၤမ့ၢ်တသ့ၣ်ညါဒ် ပှၤတဲလၢ အ Democratic မၤစၢၤပှၤလဲၤလူလီၤ, အန့ၣ်အီၤဒ်န့ၣ် လၢဟံၣ်လီၢ်ခံအီၤဒ်န့ၣ်နီၤ, ဟံၣ်လီၢ်ခံစ့အန့ၣ် န tax အီၤဒ်န့ၣ် ပှၤ tax နၤဒီဒူၣ်, ဟံၣ်မဲာ်ညါအီၤန့ၣ် ပှၤဟဲပျးနၤ food stamp ခံဘၣ်သၢဘၣ် Medicaid ခံဘၣ်သၢဘၣ်န့ၣ် သးခုလဲၤလူနီၤ, အဃိသတးန့ၣ် food stamp Medicaid သ့ၣ်မး နဆိကမိၣ်ပှၤကိးဂၤဒဲးန့ၢ်ဘၣ်နီၤ, နဘၣ်ဖှီၣ်သံမးန့ၣ် နန့ၢ်ဘၣ်လီၤနီၤ, နတၢ်ဟဲနုာ်န့ၣ် ပာ်ပနီၣ်ဝဲဒၣ်ကဲ နမ့ၢ်အိၣ်တဂၤန့ၣ် နတၢ်ဟဲနုာ်ဘၣ်အိၣ်ဝဲဒၣ်လၢတမၢသ့ၣ်မး နန့ၢ်ဘၣ် food stamp, နတၢ်ဟဲနုာ်မ့ၢ်အိၣ်တမၢန့ၣ် နအီသံးဧါနီၤ တသ့နီတမံၤဘၣ်နီၤ, တၢ်ဝဲန့ၣ် တမ့ၢ်တၢ်မၤစၢၤဘၣ်နီၤ, အဃိသတးန့ၣ် ပဒိၣ်န့ၣ် control ဝဲဒၣ်နၤလၢအဝဲန့ၣ် ပကတဲဒ်လဲၣ် ကျိၣ်စ့တစဲးတဘှဲအဃိမးနီၤ, ကဲ okay နီၤ, စ့သ့ၣ်တဖၣ်လၢ အဝဲန့ၣ် Joe Biden ပဒိၣ်ဟ့ၣ်လီၤကြီဝဲဒၣ်သ့ၣ်တဖၣ်န့ၣ်နီၤ, လဲၤဝဲဒၣ်လၢ New York Times, New York Times န့ၣ် မ့ၢ်ဝဲဒၣ်တၢ်ကစီၣ်သန့ဖးဒိၣ်တခါနီၤ, တၢ်ကစီၣ်သန့ တၢ်လၢတၢ်ကစီၣ်သန့န့ၣ် တဘၣ်မၤဘျးစဲတၢ်လၢပဒိၣ်ဘၣ်မးနီၤ, အန့ၣ်ဟ့ၣ်လီၤဝဲဒၣ် သၢကကွဲၢ်ဒီးတကလီၢ်နီၤ, Politico န့ၣ် ဟ့ၣ်လီၤဝဲဒၣ် 32 ကကွဲၢ်, BBC န့ၣ် ဟ့ၣ်ဝဲဒၣ်သၢကကွဲၢ်ဒီးခံကလီၢ်နီၤ, Reuters အီၤဒ်န့ၣ် ဟ့ၣ်ဝဲဒၣ်လၢအကကွဲၢ် 300 ညါ အကကွဲၢ် 300 ညါနီၤ, စ့သ့ၣ်တဖၣ်န့ၣ် လဲၤဝဲဒၣ်ဒ်န့ၣ်နီၤ, ဒီးစ့သ့ၣ်တဖၣ်န့ၣ်နီၤ လဲၤဝဲဒၣ်လၢဒ်သိး LGBTQ နီၤ, လၢထံဂုၤကီၢ်ဂၤသ့ၣ်နီၤ, ဒီး မၤစၢၤဝဲဒၣ် illegal immigrant နီၤ, ကဲဒီပုၢ်ဝဲၢ် နမ့ၢ်ဆိကမိၣ်ဒၣ်လၢ နမ့ၢ်ဘၣ်ယိၣ်ဝဲဒၣ်လၢ Donald Trump ထီၣ်ဒီး ပတၢ်မၤစၢၤတန့ၢ်လၢၤဘၣ် ကဲကဘၣ် ယတဲသုနီၤ Joe Biden အိၣ်အခါန့ၣ် နန့ၢ်ဘၣ်တၢ်မၤစၢၤထဲသိးလၢပှၤဟဲနုာ်လီၤခူသူၣ်ခူလံၤဧါ, နတန့ၢ်ဘၣ်ထဲတန့ၢ်ဘၣ်နီၤ, ပှၤဟဲနုာ်လီၤခူသူၣ်ခူလံၤလၢဟဲအိၣ်လၢ Chicago ဟဲအိၣ်လၢ New York သ့ၣ်န့ၣ် ပှၤဒုးအိၣ်လၢ hotel လၢတခါန့ၣ် တနၤယဲၢ်ပီၢ်ညါ, ပှၤဟ့ၣ်အဝဲသ့ၣ်တလါဃုမၢ, နသုလဲၤန့ၢ်ဘၣ်စ့ဝဲန့ၣ်ပှဲၤဂၤလဲၣ် နီတဂၤဘၣ်မ့ၢ်ဧါ, အဃိသတးန့ၣ် ဘၣ်မနုၤဃိနဘၣ်ယိၣ်ဘၣ်ဘှီလၢ Donald Trump ကထုးကွံာ်နတၢ်မၤစၢၤ, တၢ်မၤစၢၤမးနတန့ၢ်ဘၣ်နီတမံၤ ပှၤထုးန tax လဲလဲနထံၣ်ဧါ, အဝဲန့ၣ် အဃိသတးန့ၣ် အရ့ဒိၣ်ဝဲဒၣ်လၢ ပဒိၣ်မ့ၢ်တ tax ပှၤဘၣ်န့ၣ် ဝံၤလီၤ, ပဒိၣ်မ့ၢ် tax ပှၤစှၤလီၤန့ၣ် ဝံၤလီၤ, ဒီးအမဲရကၤကျိၣ်စ့သ့ၣ်တဖၣ်န့ၣ်နီၤ မၤစၢၤထံဂုၤကီၢ်ဂၤန့ၣ် ပှၤအဲၣ်ဒိးမၤစၢၤကိးဂၤဒဲးလီၤနီၤ, လဲၤသူၣ်ထီၣ်န့ၢ်ကၠိကီၢ်မ့ၢ်ဧါနီၤ, လဲၤသူၣ်ထီၣ်န့ၢ်တၢ်ဆါဟံၣ်ဆါဒၢမ့ၢ်ဧါနီၤ, ပှၤအိၣ်လၢဒဲကဝီၤပူၤန့ၣ် ဒုးအီၣ်ဒုးအီန့ၢ်အီၤလၢလၢလီၢ်လီၢ်မ့ၢ်ဧါနီၤ, ဒ်န့ၣ်သ့ၣ်တဖၣ်န့ၣ် ပှၤဟ့ၣ်ကဲကိးဂၤဒဲးလီၤနီၤ, မတၤအဲၣ်ဒိးဟ့ၣ်လီၤစ့လၢ အဝဲန့ၣ်တၢ်ဖျီထ့အကကွဲၢ် 50 အဂီၢ်လဲၣ်, မတၤလိၣ်ဘၣ်တၢ်ဖျီထ့အကကွဲၢ် 50 လဲၣ်, တၢ်ဒုးတၢ်ယၤလၢ Gaza န့ၣ် မတၤမၤလိာ်သးခံချုးလဲၣ်, နီတဂၤဘၣ်မ့ၢ်ဧါ ယအဲၣ်ဒိးစံးတၢ်န့ၣ်, အဃိသတးန့ၣ်နီၤ စ့သ့ၣ်တဖၣ်န့ၣ် လဲၤဝဲဒၣ်လၢအကျိၤအကျဲတဘၣ်ဘၣ်န့ၣ် အိၣ်ဝဲဒၣ်ဒီဒူၣ်နီၤ, လၢတၢ်န့ၣ်အဃိန့ၣ် Donald Trump ပတုာ်ဝဲဒၣ်နီၤ, တမ့ၢ်လၢ Donald Trump တအဲၣ်ဒိးလၢအမဲရကၤထံဖိကီၢ်ဖိန့ၢ်ဘၣ်တၢ်မၤစၢၤလၢၤဘၣ်အဃိန့ၣ် ပတုာ်ဝဲဒၣ်ဘၣ်. ပှၤလၢအ vote Donald Trump သ့ၣ်တဖၣ်န့ၣ် ဘၣ်ကီဘၣ်ခဲလၢအဟဲအိၣ်ဖဲအံၤပာ်ဒီဒူၣ်နီၤ, အဝဲနၢၤဝဲဒၣ်န့ၣ်နီၤ, ပှၤလၢအကဲ Mexico သ့ၣ် ပှၤလၢအကဲဝဲဒၣ် အဝဲန့ၣ် ထံဂုၤကီၢ်ဂၤဖိသ့ၣ် vote အီၤဒီဒူၣ်လီၤ. ဘၣ်မနုၤဃိလဲၣ်နီၤ, ပှၤထံဂုၤကီၢ်ဂၤလၢဟဲအိၣ်ဖဲအံၤနာ်က့သ့ၣ်န့ၣ် အဲၣ်ဒိးဝဲဒၣ်လၢထံကီၢ်အိၣ်လၢတၢ်သိၣ်တၢ်သီတၢ်ဘျၢလီၤမ့ၢ်ဧါနီၤ, အဲၣ်ဒိးဝဲဒၣ်လၢထံကီၢ်ဝဲအံၤန့ၣ် တၢ်ဘံၣ်တၢ်ဘၢအိၣ်လီၤ. အဃိသတးန့ၣ် ပှၤတနီၤနၢ်ပၢၢ်ကမၣ်တဲဒၣ် နက့ဘၣ်ကီဘၣ်ခဲဖိဒီး နတသးကညီၤဝဲဒၣ်ပှၤအဂၤလၢဟဲဒိးသန့ၤဘၣ်လဲၣ်, တဘၣ်ဃးဘၣ်. ဝဲပဟဲလၢဘၣ်ကီဘၣ်ခဲန့ၣ် ပှၤစံးဝဲဆဲး ပှၤမုၢ်မုၢ်နီၢ်နီၢ်မးပဟဲ, ဒီးပမၤတၢ်မ့ၢ်ဧါနီၤ, ပဒိကနၣ်တၢ်သိၣ်တၢ်သီတၢ်ဘျၢနီၤ, ပှၤလၢအဟဲခူသူၣ်ခူလံာ်ဆဲန့ၣ် လၢအကျါန့ၣ် ပှၤဂ့ၤပာ်ဒီဒူၣ် ယတူၢ်လိာ်လီၤ. ဘၣ်ဆၣ်ဒီး gangster ပှၤလၢဟဲကၠီၣ်နုာ်တၢ်မူၤတၢ်ဘှီ, ပှၤလၢဟးစံၣ်ကၠီၣ်ဖိ ဖိသၣ်ပိာ်မုၣ်ပိာ်ခွါနီၤ, ပှၤဖိဟးလီၤမၢ် ပှၤဖိပိာ်မုၣ်ပိာ်ခွါလီၤမၢ်ကိးနံၤဒဲး နတထံၣ်ဧါ. ပှၤသ့ၣ်တဖၣ်န့ၣ် တၢ်ကူလဲမၤကၤဝဲဒၣ်အီၤ နသ့ၣ်ညါ. Gangster သ့ၣ်တဖၣ်န့ၣ် ဟဲအိၣ်လၢပှၤတဝၢပူၤန့ၣ်နီၤ, gang အါထီၣ်ဝဲဒၣ်နီၤ, ပှၤဘၣ်ပျံၤဘၣ်ဖုးတၢ်နီၤ, ဒ်သိးဝ့ၢ်ဖးဒိၣ်ဒ်သိးလၢ Chicago, New York သ့ၣ်န့ၣ် သုလဲၤအိၣ်ဘူးဧါ, အိၣ်တဘူးဘၣ်နီၤ. အဃိသတးန့ၣ် ပှၤလၢ Donald Trump က့ၤဖီၣ်ဆှၢအီၤန့ၣ်နီၤ, အါတက့ၢ်န့ၣ်မ့ၢ်ဒၣ် gangster သ့ၣ်တဖၣ်, နထံၣ်လီၤမ့ၢ်ဧါဒီး ထဲမုၢ်ထဲထူနီၤ, gangster တဒူၣ်န့ၣ်လီၤပျံၤမးနီၤ, ပှၤတဒူၣ်န့ၣ်ယလီၤပျံၤမးနီၤ. လၢ Joe Biden အစုပူၤန့ၣ် Joe Biden တူၢ်လိာ်ဝဲဒၣ်အီၤ, ကိးဝဲဒၣ်ဝ့ၢ်လၢ sanctuary နီၤ, တၢ်အိၣ်ကဒုအလီၢ်နီၤ, တၢ်အိၣ်ဘှံးအိၣ်သါအလီၢ်နီၤ, ဟ့ၣ်လီၤဝဲဒၣ်ပှၤသ့ၣ်တဖၣ်န့ၣ် တၢ်မၤစၢၤလၢ နၤယၤ ပှၤအမဲရကၤဖိအဂၤကြၢးဒိးန့ၢ်ဘၣ်နီၤ. အဃိသတးန့ၣ် နမ့ၢ်ဆိကမိၣ်ဒၣ် တၢ်မၤစၢၤကပ့ၤလီၤနီၤ, သံကွၢ်လီၤနသး နန့ၢ်ဘၣ်တၢ်မၤစၢၤပှဲၤမံၤလဲၣ်. လၢန့ၣ် ပှၤဟဲနုာ်လီၤခူသူၣ်ခူလံာ် ပှၤန့ၢ်တလါဃုမၢန့ၣ် နန့ၢ်ဘၣ်ပှဲၤပီၢ်လဲၣ်. နမ့ၢ်တန့ၢ်ဘၣ်ပှဲၤပီၢ်န့ၣ် နပျံၤမတၤဒ်လဲၣ်နီၤ. ယတန့ၢ်ဘၣ်တၢ်မၤစၢၤနီတမံၤဘၣ်, ယဟ့ၣ် task လဲလဲလီၤနီၤ. နာ်က့ယဟ့ၣ်ကဲလီၤ, ယဟ့ၣ် task ကဲလီၤနီၤ. ယမ့ၢ်တလီၤဒိဘၣ်န့ၣ် တဘၣ်နီတမံၤဘၣ်နီၤ. ယမ့ၢ်အိၣ်လၢဒဲကဝီၤန့ၣ် တမ့ၢ်လၢယကကူကၤဘၣ်ဂ့ၤဂ့ၤဘၣ်, တမ့ၢ်လၢယကပှ့ၤကါကန့ၢ်ဘၣ်, တမ့ၢ်လၢယကထီၣ်ဘၣ်ကၠိဒိၣ်ကၠိထီဘၣ်. အဃိန့ၣ် တၢ်လၢအမဲရကၤဟ့ၣ်ယၤန့ၣ် ယဟ့ၣ်ဆၢက့ၤလၢတၢ်ခိတၢ်သွဲ ယဟ့ၣ်ကဲလီၤ. ဘၣ်ဆၣ်ဒီးတၢ်ခိတၢ်သွဲန့ၣ် ကဘၣ်လဲၤလၢဘၣ်ကီဘၣ်ခဲအအိၣ် တၢ်အီၣ်တၢ်အီကသံၣ်ကသီ, နကွၢ်စၢ်ဘၣ်ကီဘၣ်ခဲအအိၣ်န့ၣ် လဲၤမနုၤလဲၣ်. Donald Trump တဲလၢကပတုာ်ထံၣ်န့ၣ်နီၤ, UN ပိတ်ဆိမတၤတၢ်လဲၣ်, UN ပိတ်ဆိပှၤဘၣ်ကီဘၣ်ခဲအဆံးကတၢၢ်လၢပဒဲကဝီၤန့ၣ်မ့ၢ်ဧါ, ပဒဲကဝီၤန့ၣ်နီၤ အဆံးကတၢၢ်လီၤ. UN ပိတ်ဝဲဒၣ်ချ့တဒံလီၤ. က့ၤ Gaza မၤစၢၤဝဲဒၣ်လၢအနံၣ်လၢအဝဲန့ၣ် အဆံးဆံးတ့ထီၣ်န့ၢ်ဝဲဒၣ်ဟံၣ်တၢ်ဟံၣ်တၢ်န့ၣ် တပတုာ်ဝဲဒၣ်ဘၣ်လဲၣ်. မ့ၢ်ဧါနီၤ. အဃိသတးန့ၣ် အါစုအါဘျီန့ၣ်နီၤ ပပာ်ဒ့ၣ်ပာ်ကမၣ်ဝဲဒၣ်ပှၤဒ်မ့ၢ်နာ်က့ ပကဘၣ်ပာ်ဒ့ၣ်ပာ်ကမၣ်ဝဲဒၣ်မတၤလဲၣ်န့ၣ် ပဘၣ်သ့ၣ်ညါမ့ၢ်နီၤ. မ့ၢ်ဘၣ်တဲန့ၣ် တၢ်မၤသးသ့ၣ်တဖၣ်န့ၣ် တမ့ၢ်ဒၣ်လၢ Donald Trump အတၢ်ကမၣ်ဘၣ်နီၤ. အဝဲန့ၣ်အမူဒါလၢအကဘၣ်စံးက့ၤကျိၣ်စ့န့ၣ် စံးဝဲဒၣ်လီၤနီၤ. ပှၤတၢ်ကမၣ်န့ၣ် ပှၤလၢအသူအီၤကဘျံးအီၤကဘျၣ်စ့ လၢအမဲရကၤထံဖိကီၢ်ဖိအတၢ်ခိတၢ်သွဲလၢတၢ်ဟ့ၣ်လီၤဝဲဒၣ်လၢ တၢ်ကမၤစၢၤထံဂုၤကီၢ်ဂၤသ့ၣ်တဖၣ် ဆှၢဝဲဒၣ်အကျိၤအကျဲတဘၣ်ဘၣ်. အဃိသတးန့ၣ် တၢ်ကဲထီၣ်သးကအံၤ နၢ်ပၢၢ်နီၤ, နၢ်ပၢၢ်လီၤမ့ၢ်ဧါနီၤ. ကဲထီၣ်သံကွၢ်အိၣ်ယၤ Is possible to you, can you talk Middle East news နီၤ. Middle East န့ၣ်ယၤ, Middle East န့ၣ်ယၤ Donald Trump ထီၣ်တထံၣ်န့ၣ်ယၤနီၤ, တၢ်ခဲလၢာ်ဆီတလဲနီၤ. နကထံၣ်ဘၣ်လၢ နမ့ၢ်လဲၤကနၣ်တၢ်ကစီၣ်လၢအဝဲတပၤဒ်တဲ Donald Trump ဒ်ကအံၤကဘၣ်လီၤနီၤ. Donald Trump န့ၣ်မ့ၢ်နီၤ နစဲးအီၤဂ့ၤ တစဲးအီၤဂ့ၤသ့ၣ် ထိၣ်သတြီၤစၢ်ကွၢ် Joe Biden ကဲဝဲဒၣ်ကီၢ်ခိၣ်ဆၢထၢၣ်န့ၣ် သုနၢ်ဟူမတၤဒ်လဲၣ် နီတမံၤဘၣ်နီၤ. တၢ်ဘှ့ယုၢ် တၢ်ဟါလီၤကီ 4 နၣ်ရံၣ် Joe Biden က့ၤမံလံနီၤ. Joe Biden မ့ၢ်စံၣ်လီၤတဘျီဘျီဒီး ပှၤသံကွၢ်ဒၣ်ထံၣ်န့ၣ် ကွၢ်လၢမုၢ်ထီၣ်မုၢ်နုာ်ဒီး ကတဲဆၢမနုၤတဲတဘၣ်မ့ၢ်ဧါ. အမ့ၢ်ထီၣ်အကဘီယူၤဒီး ထီၣ်ဒီးအခီၣ်ဒ့ကျီၢ်သးခံထံၣ်သၢထံၣ်ဒီး ဃုကျဲမးတဘၣ်ဘၣ်မ့ၢ်ဧါနီၤ. အဃိသတးန့ၣ် Joe Biden အစုပူၤန့ၣ် တၢ်မနုၤမးတကဲထီၣ်ဘၣ်. တၢ်ကဲထီၣ်လၢ Joe Biden အစုပူၤန့ၣ် ဃ့က့ဃ့က့ ဟ့ၣ်လီၤဟ့ၣ်လီၤ ဃ့က့ဃ့က့ ဟ့ၣ်လီၤဟ့ၣ်လီၤ. သုဆိကမိၣ်လၢသုအီဘၣ် food stamp ခံပီၢ်သၢပီၢ်န့ၣ် သုသးခုဖးဒိၣ်ညါန့ၣ် no. Food stamp မးန့ၣ် ပှၤဒုးအီၣ်ခီလီနၤကန့ၣ် no. မ့မ့ၢ်လၢနအိၣ်လၢ တၢ်လၢနန့ၢ်ဘၣ် food stamp န့ၣ်နီၤ ပှၤပာ်နၤလၢတၢ်ဖှီၣ်တၢ်ယာ်အနီၣ်ထိၣ်ဖီလာ် ကလၤဝါကိးဝဲဒၣ်လၢ poverty guideline အန့ၣ်မးပှၤဒုးအီၣ်နၤလီၤ. အခီပညီစံးတၢ်န့ၣ်နီၤ နဖှီၣ်သံမးပှၤဒုးအီၣ်နၤလီၤ. နပှၤယိယိန့ၣ် ပှၤဒုးအီၣ်ဘၣ် ပှၤတဒုးအီၣ်ဘၣ်နီၤ. အဃိန့ၣ် တဘၣ်ဆိကမိၣ်ဒိးလၢ ပဒိၣ်မၤစၢၤတၢ် ပဒိၣ်မၤစၢၤတၢ်တဂ့ၤနီၤ. ဒီးဒီပုၢ်ဝဲၢ်တဘၣ်ဆိကမိၣ်လၢယကတိၤဆံသုတဂ့ၤနီၤ. တၢ်လၢ food stamp န့ၣ်မ့ၢ်တၢ်ရ့ဒိၣ်လီၤ ယထံၣ်ဝဲဒၣ်နီၤ. ဘၣ်မနုၤဃိလဲၣ် ပှၤလၢကလိၣ်ဘၣ်ဝဲဒၣ်အိၣ် အါစုအါဘျီန့ၣ် ပမၤဒၣ်တၢ်ခံသၢ ပတၢ်မၤမ့ၢ်ဆီတလဲဧါ တၢ်ခံသၢ ပတၢ်မၤမ့ၢ်ပတုာ်ဧါ ပလိၣ်ဘၣ် food stamp လီၤနီၤ. ယၤဂ့ၤသ့ၣ် တဘျီခီန့ၣ် တီထီၣ် food stamp ဖဲလၢယဃုတၢ်မၤတဘၣ်ဒံးအခါနီၤ. အဃိန့ၣ် food stamp မ့ၢ်တၢ်ရ့ဒိၣ်လီၤ. တၢ်လၢယအဲၣ်ဒိးစံးတၢ်န့ၣ်နီၤ ပဒိၣ်ဟ့ၣ်ဝဲဒၣ်ပှၤန့ၣ်နီၤ တမ့ၢ်လၢတၢ်သူၣ်အိၣ်သးအိၣ်ဘၣ်. မ့ၢ်ဒၣ်လီၤလၢ ပအိၣ်ဝဲဒၣ်လၢတၢ်ဖှီၣ်တၢ်ယာ်နီၣ်ထိၣ်ဖီလာ်လီၤအဃိန့ၣ် အဟ့ၣ်ဝဲဒၣ်မ့ၢ်ဧါနီၤ. ဒီးနကွၢ်စၢ်ဝဲနီၤ ဒ်သိး Donald Trump ထီၣ်ထံဃီန့ၣ်နီၤ တၢ်သီၣ်ဝံသဲကလးမးမ့ၢ်ဧါ. ကိးနံၤဒဲးန့ၣ်ယၤ တၢ်ကစီၣ်သ့ၣ်တဖၣ်န့ၣ်ယၤနီၤ ဘၣ်ခိးကွၢ်လၢ် မ့ၢ် Donald Trump ကတဲမနုၤလဲၣ် မ့ၢ် Donald Trump ကမၤမနုၤလဲၣ်. အစှၤကတၢၢ်န့ၣ် အမၤဝဲဒၣ် အဂ့ၤဧါတဂ့ၤဧါန့ၣ်န့ၣ် ပကကွၢ်လၢခံနီၤ. ကဲ အထီၣ်ဝဲဒၣ်တထံဃီန့ၣ် တၢ်မနုၤလဲၣ် ပံးဝဲဒၣ်နီၤ တၢ်မၤစၢၤလၢအဝဲန့ၣ် ဟီၣ်ခိၣ်ဒီဘ့ၣ်နီၤ US တမ့ၢ်ထဲဒဲကဝီၤဘၣ်နီၢ်ကီၢ်န့ၣ် ဟီၣ်ခိၣ်ဒီဘ့ၣ်လီၤနီၤ. ဘျီန့ၣ် မ့ၢ်ဝံၤအန့ၣ် တဲကဒီးဝဲဒၣ်လၢ တၢ်လၢ Greenland တဘ့ၣ်န့ၣ် အရ့ဒိၣ်ဝဲဒၣ်နီၤ အဝဲန့ၣ် Greenland တဘ့ၣ်န့ၣ် ပှၤပၢအီၤနာ်က့တလီၤတံၢ်လီၤဆဲးဘၣ် တဲဒၣ်တၢ်ကသ့ဝံၤ Greenland ကဒုးကဲထီၣ်လၢ အမဲရကၤထံကီၢ်နီၤ. ဘျီ Greenland အကီၢ်ခိၣ်ပှံထီၣ်တၢ် ပှံထီၣ်တၢ်နီၤ. ဘျီန့ၣ်မၤကဒီးန့ၣ်န့ၣ်နီၤ တဲကဒီးလၢ Mexico တဝဲနီၤ ပဒိၣ်ပပှၢ်တဟံးမူဒါလၢကီၢ်ဆၢဘၣ်အဃိန့ၣ်နီၤ အဝဲန့ၣ် ပကီၢ်ဆၢတဝဲန့ၣ် တၢ်ဘံၣ်တၢ်ဘၢတအိၣ်ဘၣ်. ဒီပုၢ်ဝဲၢ် ကီၢ်ဆၢဝဲန့ၣ် အရ့ဒိၣ်မးနီၤ. Mexico ကီၢ်ဆၢဝဲန့ၣ်န့ၣ်နီၤ မ့ၢ်ဝဲဒၣ်တၢ်ကူလဲမၤကၤလၢ စ့ဟဲနုာ်ဝဲဒၣ်လၢတနံၤတနံၤလၢအကကွဲၢ်ညါနီၤ. ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်လၢတၢ်မူၤတၢ်ဘှီးဟဲနုာ်လီၤအါကတၢၢ်လီၤ. တနံၤတနံၤန့ၣ် အမဲရကၤထံဖိကီၢ်ဖိသံလၢတၢ်မူၤတၢ်ဘှီးအဃိဆံးအါလဲၣ်နီၤ. အန့ၣ် Democrat သ့ၣ်တဖၣ်တအဲၣ်ဒိးဝဲဒၣ်လၢ အကီၢ်ဆၢန့ၣ် တၢ်ဘံၣ်တၢ်ဘၢအိၣ်ဘၣ် တနၢ်ပၢၢ်ဘၣ်နီၤ. အမဲရကၤထံဖိကီၢ်ဖိသံလၢတၢ်မူၤတၢ်ဘှီးန့ၣ် တၢ်မူၤတၢ်ဘှီးသ့ၣ်တဖၣ်န့ၣ် တရူးထူထီၣ်ဝဲဒၣ်နီၤ. ဒ်သိးကသ့ပျုၢ်ဧါ ကသံၣ်ဧါနီၤ ပှၤကိးဒ်သိးယါမါသ့ၣ်ဧါနီၤ ဖဲအံၤဒ်ပှၤကကိးဝဲဒၣ်လၢ methamphetamine, fentanyl သ့ၣ် တစဲးဖိန့ၣ် မၤသံဝဲသးသမူသံ, ဟဲနုာ်လီၤလၢကီၢ်ဆၢဖဲန့ၣ်လီၤနီၤ. ခဲအံၤန့ၣ် အဝဲမၤဃံးထီၣ်ဝဲဒၣ်နီၤ. မ့ၢ်ဝံၤန့ၣ် မၢဝဲဒၣ် Mexico အထံကီၢ်ပဒိၣ်ဟံးမူဒါနီၤ. Mexico အထံကီၢ်ပဒိၣ်ဆိကမိၣ်ဝဲဒၣ်လၢ ကတၤတၢ်ဒီး Donald Trump န့ၣ် Donald Trump တဲအီၤလၢကမၤအါထီၣ်တၢ်ခိတၢ်သွဲန့ၣ် ဟံးမူဒါတဘျီဃီလီၤနီၤ. အၢၣ်လီၤဝဲဒၣ်လၢကဆှၢလီၤဒၣ်သုးတကလးမ့ၢ်ဧါနီၤ. ကဲ Canada မး Canada စ့ၢ်ကီးန့ၣ် ဘၣ်ဟံးမူဒါလၢ Canada ကီၢ်ဆၢတပၤစ့ၢ်ကီးလီၤနီၤ. ကဲ မုၢ်ထီၣ်တၢ်ခၢၣ်သး, မုၢ်ထီၣ်တၢ်ခၢၣ်သးန့ၣ် လၢပျၢၤလၢကစၢၢ်လံၤလံၤနီၤ. တချုးဒ်လၢယဒ့တဲာ်ဒံးဘၣ်န့ၣ်နီၤ ပှၤတဲဝဲဒၣ်လၢနီၤ two country solution မ့ၢ်နီၤ. စံးတၢ်န့ၣ်နီၤ Palestine ဒီးပှၤအံၣ်စရ့လးဖိန့ၣ်နီၤ အတၢ်သဘံၣ်သဘုၣ်ဝဲန့ၣ်န့ၣ်နီၤ အိၣ်ဝဲဒၣ်စးထီၣ်လၢ 1948 လံၤလံၤဖဲန့ၣ်နီၤ. ဒီး ဖဲန့ၣ်ဒၣ်ဝဲန့ၣ်နီၤ ထံကီၢ်ကိးဘ့ၣ်ဒဲးတဝဲနီၤ မုၢ်ထီၣ်တၢ်ခၢၣ်သးထံကီၢ် ကီၢ်ယူရပၤ ခိၣ်ဒိၣ်နၢ်လဲၣ်နီၤ အမဲရကၤပဒိၣ်လၢဟဲလၢအပူၤကွံာ်ဧါ တဲဒၣ်လၢ ထံကီၢ်ကဘၣ်အိၣ်ဝဲဒၣ်ခံဘ့ၣ်လၢ အံၣ်စရ့လးအဂီၢ်တဘ့ၣ် Palestine အဂီၢ်တဘ့ၣ်နီၤ. ဒီးကဲထီၣ်သ့ဧါ, အိၣ်ပှဲၤနံၣ်လံလဲၣ်, အနံၣ် 70 ဘျဲၣ်လံ, ထံကီၢ် အံၣ်စရ့လးသူၣ်လီၤအသး နာ်က့သ့ၣ် အံၣ်စရ့လးနာ်က့သ့ၣ်န့ၣ်နီၤ မ့ၢ်ဘၣ်တဲန့ၣ် ဘၣ်ကၢၢ်ဃာ်ဝဲဒၣ် သဒၢမုၢ်နီၤ, သဒၢမုၢ်မ့ၢ်ဧါ သဒၢကျိဧါ သဒၢမုၢ်လိာ်သးနီၤ, ဒီးယုၢ်လီၤ တၢ်ဒုၣ်ဒါဝါဝါနီၤ, ဒီးတၢ်ဒုးကဲထီၣ်ဝဲဒၣ်အဘျီတစှၤဘၣ်နီၤ, လၢအံၣ်စရ့လးဒီး Palestine အဘၢၣ်စၢၤန့ၣ်နီၤ, ဒီးတၢ်ဂ့ၢ်ကီဝဲန့ၣ်ယါနီၤ လီၤဂာ်လၢအယွၤလီၤလၢအသ့ၣ်အသွံၣ်ထံကျါမ့ၢ်နီၤ, တမ့ၢ်ထဲသးလီတၢ်လီၢ်ဘၣ် ကဲစ့ၢ်ကီးဝဲဒၣ်လၢ နီၢ်သးတပၤနီၤ, တၢ်သးဟ့သ့ၣ်မ့ၢ်နီၤ, လီၤဆီဒၣ်တၢ် Palestine န့ၣ် အသးဟ့ပှၤယူဒၤဖိသပှၢ်စးထီၣ်ဝဲဒၣ်လၢ Hamas သ့ၣ်ပၢဝဲသ့ၣ်န့ၣ်နီၤ, တၢ်သးဟ့ဝဲန့ၣ်ဒိၣ်ထီၣ်ဝဲဒၣ်ကိးကွ့ၢ်နီၤ. ဘၣ်ဆၣ်ဒီးထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်န့ၣ် တဲဒၣ်လီၤနီၤ, ပဘၣ်သူၣ်ထီၣ်ဝဲဒၣ် ထံကီၢ်ခံဘ့ၣ် Palestine တဘ့ၣ် အံၣ်စရ့လးတဘ့ၣ်နီၤ. ကဲထီၣ်န့ၢ်ဘၣ်နီၤ, Donald Trump ဟဲထီၣ်ထံဃီန့ၣ် တၢ်ကတိၤဆီတလဲနီၤ, တၢ်လၢနကဲအမဲရကၤကီၢ်ခိၣ်န့ၣ်ယါနီၤ နတၢ်ကတိၤတထံၣ်ဒၣ်လဲာ်န့ၣ်နီၤ, အထိၣ်ဃူဝဲဒၣ်ဟီၣ်ခိၣ်ဒီဘ့ၣ်လီၤနီၤ. Donald Trump တဲဝဲဒၣ်လၢ ပှၤ Palestine လၢ Gaza န့ၣ် ဘၣ်ဟးထီၣ်ဝဲဒၣ်, ဘျီန့ၣ် ပကမၤရှဲကွံာ်ဝဲဒၣ် terrorist လၢအကဲ Hamas သ့ၣ်တဖၣ်, မ့ၢ်ဝံၤန့ၣ် ပကသူၣ်ထီၣ်အံၤ Gaza, ဘျီန့ၣ် ပှၤနၢ်ဟူတထံၣ်ဃီန့ၣ်ဘၣ်နီၤ, သုမ့ၢ်ဒိကနၣ်တၢ်ကစီၣ်န့ၣ် ကီၢ်ယူရပၤန့ၣ် တၢ်ကစီၣ်သန့သ့ၣ်တဖၣ် ခဲလၢာ်ခဲဆ့သီဝံသဲကလၤနီၤ, Donald Trump တဲဒၣ်ကအံၤဘၣ်လဲၣ်ဘၣ်လဲၣ်နီၤ, ပှၤ Palestine သ့ၣ်တဖၣ်ထံကီၢ်ကစၢ်လီၢ်ကျဲနီၤ ကနီၣ်ဟးထီၣ်ဘၣ်မနုၤန့ၣ် ပှၤတဲဝဲဒၣ်နီၤ. ဘၣ်ဆၣ်ဒီးတၢ်ကတိၤန့ၣ် ဆီတလဲသးကယီကယီနီၤ, အဝဲစးထီၣ်ဝဲဒၣ်နီၤ, ဒီးခဲအံၤန့ၣ် ထံကီၢ်တနီၤလၢအတူၢ်လိာ်ဝဲဒၣ်တၢ်ဝဲန့ၣ်အိၣ်ဝဲဒၣ်, ဒီးဆိကမိၣ်ထံဝဲဒၣ်နီၤ, ကဲ Gaza ဝဲန့ၣ်န့ၣ် နမ့ၢ်တပျဲ Palestine သ့ၣ်တဖၣ်မ့ၢ်တအဲၣ်ဒိးဟးထီၣ်ဘၣ်ဒီး ကဘၣ်အိၣ်ဝဲဒၣ်လၢ ဟံၣ်တၢ်လီၤမုၢ်လီၤပှီၢ်နီၤ, ထံတအိၣ်နိတအိၣ် တၢ်ဟးလီၢ်တအိၣ်အကျါန့ၣ် မ့ၢ်အဲၣ်ဒိးအိၣ်ဝဲဒၣ်ကန့ၣ်ဒီး Hamas သ့ၣ်တဖၣ် သူဝဲဒၣ်အီၤဒီး လၢတၢ်ဒုးတၢ်ယၤအဂီၢ်ကန့ၣ်ဒီးအိၣ်ဝဲန့ၣ်, နာ်က့သ့ၣ်န့ၣ် တဲဝဲဒၣ်လၢ တလိၣ်ဝဲဒၣ် Palestine ထံကီၢ်ဘၣ်နီၤ, အခီပညီန့ၣ်မ့ၢ်နီၤ, အဲၣ်ဒိးစံးတၢ်န့ၣ်နီၤ, ထံကီၢ်န့ၣ်ကဘၣ်အိၣ်ဒၣ်တဘ့ၣ်လီၤ. Gaza တဝဲန့ၣ် ကဘၣ်တၢ်ပၢဝဲဒၣ်အီၤလၢ အဝဲန့ၣ် Arab အထံကီၢ်ဂၤသ့ၣ်တဖၣ်, ဘၣ်သ့ၣ်သ့ၣ်အမဲရကၤ ဒ်သိးအစိကမီၤကအိၣ်က့မ့ၢ်နီၤ, နာ်က့သ့ၣ်န့ၣ်နီၤ ဒ်သိး Muslim အထံကီၢ်ဂၤသ့ၣ်တဖၣ်လၢမုၢ်ထီၣ်တၢ်ခၢၣ်သးဖဲန့ၣ် ကပၢဝဲဒၣ်မ့ၢ်နီၤ, မ့တမ့ၢ်ဘၣ်ဟီဒ်န့ၣ် အံၣ်စရ့လးဒီး Palestine န့ၣ် တမ့ၢ်လၢ တၢ်ဒုးတၢ်ယၤဝဲအံၤန့ၣ် ကဝံၤဝဲဒၣ်နီတဘျီဘၣ်. အဃိသတးန့ၣ် ခဲခဲအံၤတဝဲန့ၣ် ဟီၣ်ခိၣ်ချၢန့ၣ် ပှၤလၢအတၢ်စိကမီၤဒိၣ်ကတၢၢ်န့ၣ် မတၤလဲၣ်, ယကကွၢ်ဝဲဒၣ်ချ့ချ့ဖိနီၤ, ခဲအံၤစံးတဒၣ်ရ့နီၤ, 46, 41 နီၤ, Okay နီၤ, ဟီၣ်ခိၣ်ချၢဒီဘ့ၣ်ဝဲအံၤန့ၣ်နီၤ ပှၤထၢဝဲဒၣ်တၢ်ဖးမ့ၢ်နီၤ, ဘျီန့ၣ်ပှၤလၢအဟဲ vote သ့ၣ်တဖၣ်န့ၣ်နီၤ ပာ်ဖျါထီၣ်ဝဲဒၣ်လၢ ပှၤလၢအစိကမီၤဒိၣ်ကတၢၢ်နီၤ မ့ၢ်ဝဲဒၣ် Donald Trump နီၤ 41%, ခံဂၤတဂၤန့ၣ် Kim Jong Un နီၤ 17%နီၤ, Kim Jong Un အစိကမီၤဒိၣ်လၢမနုၤလဲၣ်နီၤ, ဆိကမိၣ် Kim Jong Un နာ်က့အမၤပျံၤတၢ်ဆူၣ်ဝဲနီၤ, တၢ် Kim Jong Un ဒီး Donald Trump က့အတလီၤဆီအါနီၤ, Kim Jong Un မၤပျံၤတၢ်ဆူၣ် Donald Trump မၤပျံၤတၢ်ဆူၣ်နီၤ, နာ်က့ Donald Trump မၤပျံၤအီၤန့ၣ် တမၤပျံၤကြီဘၣ် မၤဝဲသပှၢ်တၢၢ်အီၤနီၤ, အဃိန့ၣ် ဘၣ်မနုၤဃိလဲၣ် ပှၤဘၣ်ကၠီၣ်ထံသးမ့ၢ်နီၤ, နကွၢ်သးမ့ၢ် အတဲဝဲဒၣ်လၢပတုာ်တၢ်မၤစၢၤထံ တၢ်ကရၢကရိဖးဒိၣ်သ့ၣ်တဖၣ်န့ၣ် အဝဲသ့ၣ် ပတဲဒ်လဲၣ် တၢ်ဘၣ်ယိၣ်ဘၣ်ဘှီတၢ်ကိၢ်တၢ်ဂီၤကဲထီၣ် ဘၣ်မနုၤဃိအန့ၢ်ဘၣ်စ့အါကတၢၢ်လၢအမဲရကၤလီၤနီၤ, အဃိသတးန့ၣ် နန့ၢ်ဘၣ်စ့လၢအမဲရကၤနီၤ, ဘၣ်မနုၤဃိ Donald Trump ပတုာ်လဲၣ်နီၤ, အဝဲထီၣ်ဝဲဒၣ်ပဒိၣ်န့ၣ်နီၤ, အဃ့ကွၢ်ဝဲဒၣ်စ့သ့ၣ်တဖၣ်န့ၣ် လဲၤဖဲလဲၣ်န့ၣ်နီၤ, ပှၤသ့ၣ်တဖၣ်တဲဒၣ်လၢပဒုးပၠးသုတသ့ဘၣ်. ယမိၣ်သးဆိၣ်တၢ်မ့ၢ်နီၤ, ယဆိၣ်တၢ်မ့ၢ်န့ၢ်ကဆိၣ်တၢ်နာ်က့တဆိၣ်ဘၣ်နီၤ. ဘၣ်မနုၤဃိ နဟ့ၣ်လီၤပှၤစ့မ့ၢ်ဧါနီၤ, စ့တခါန့ၣ် အမဲရကၤထံဖိကီၢ်ဖိအစ့, နကဲအမဲရကၤကီၢ်ခိၣ် ပှၤမ့ၢ်တဲနၤလၢ စ့သ့ၣ်တဖၣ်န့ၣ် ပသူဒ်လဲၣ်ဒ်လဲၣ် နကွၢ်တသ့ဘၣ်န့ၣ် နတပှ့ၢ်ဧါနီၤ. ယၤယမ့ၢ်ကဲ Donald Trump ဒ်န့ၣ် ယသူၣ်ဂဲၤဖးခူန့ၢ်အီၤ ကဒိးစဲးဒ်နီၤ. မ့ၢ်ဧါနီၤ, မ့ၢ်ပှၤထံဖိကီၢ်ဖိအစ့နီၤ, တၢ်ခိတၢ်သွဲလၢပှၤဟ့ၣ်လီၤနၤလၢအကကွဲၢ်လၢအကယၤ, ပှၤလဲၤဃ့ကွၢ်လၢနသူဒ်လဲၣ်ဒ်လဲၣ် နတဲလၢပပၠးနၤတသ့ဘၣ်န့ၣ် နတူၢ်လိာ်သ့ဧါ, တူၢ်လိာ်တသ့ဘၣ်မ့ၢ်ဧါနီၤ. အဃိသတးန့ၣ် ယဆိကမိၣ်န့ၣ် ခဲအံၤန့ၣ် Democrat သ့ၣ်တဖၣ်ဘၣ်ပျံၤဘၣ်ဖုးတၢ်နီၤ, ဘၣ်မနုၤဃိ Donald Trump အီၤဒ်န့ၣ်နီၤ, အဝဲကဂီၤဃာ်အသးလၢ ပှၤလၢအဝဲန့ၣ် ပကတဲတၢ်လဲၣ် အတၢ်ကူၣ်ဘၣ်ကူၣ်သ့ဒိၣ်လဲၣ်လဲၣ်လီၤမ့ၢ်နီၤ, Elon Musk နီၤ, ဘျီန့ၣ် Jeff Bezos နီၤ, ကယဲၢ် အမဲရကၤ billionaire န့ၣ် အကဲ Donald Trump အ supporter ခဲလၢာ်မ့ၢ်နီၤ, ဒီးပှၤလၢအဃုထၢဒၣ်သ့ၣ်တဖၣ်န့ၣ်နီၤ, တမ့ၢ်ဝဲဒၣ်လၢ က့သ့ၣ်မနုၤသ့ၣ်ဧါနီၤ, နကွၢ်စးလၢ Democrat စုပူၤန့ၣ် ဒီပုၢ်ဝဲၢ်နီၤ, ယတဲသုနီၤ, တၢ်လၢပှၤလၢအကဲ gay lesbian သ့ၣ်န့ၣ်နီၤ, ယတဆိကမိၣ်ဆ့ၣ်နီၤဂၤဘၣ်, ပာ်လုၢ်ပာ်ပှ့ၤလီၤ. ဘၣ်ဆၣ်ဒီးပှၤကညီတဂၤတဂၤလၢအလီၢ်အကျဲအတၢ်လၢ်မ့ၢ်ဧါနီၤ, Joe Biden အစုပူၤန့ၣ်နီၤ, အမဲရကၤအဝဲန့ၣ် သုးတၢ်ဘံၣ်တၢ်ဘၢအခိၣ်အမတၤဒုခါန့ၣ်, အကဲလၢအဝဲန့ၣ် ပှၤပိာ်ခွါလၢအသးလီၤပှီၢ်မုၢ် ဒီးအကူၣ်ဘၠါဒီး skirt, ဒီးနဆိကမိၣ်စၢ်ဝဲ နကဲညါထံကီၢ်တဘ့ၣ်လၢနပာ်လီၤသးလၢစိကမီၤဒိၣ်ဟီၣ်ခိၣ်ချၢနီၤ, နသုးခိၣ်ကျၢၢ်တဂၤန့ၣ် ကူၣ်ဝဲလၢ skirt အန့ၣ် ပှၤကပျံၤဧါနီၤ, နကလဲၤဒဲလိာ်သးမဲာ်လၢသးဒုးဖျဲး, တၢ်လၢနကဲအမဲရကၤသုးန့ၣ်ယါနီၤ, မ့မ့ၢ်လၢပှၤပိာ်ခွါမ့ၢ်ဧါနီၤ, ဘၣ်ဒုၣ်ဘၣ်ဒ့ဒီးအဝဲမဲာ်သၣ်န့ၣ် မွဲလၢ ကွၢ်လၢခးလီၤကလုၢ်တထံၣ်န့ၣ်နီၤ, ဟီၣ်ခိၣ်ဟူကန့ၣ်မ့ၢ်ဧါနီၤ, နလဲၤမၤလၢအဝဲန့ၣ် ပကလဲၤဒဲလိာ်သးမဲာ်ဖှဲးနီၤ, တမ့ၢ်အဘၣ်လီၢ်ဘၣ်ကျဲဘၣ်နီၤ. အဃိန့ၣ်ခဲအံၤန့ၣ် တၢ်ဆီတလဲန့ၣ် ကအိၣ်ဝဲဒၣ်ဒီဒူၣ်နီၤ, ကအိၣ်ဝဲဒၣ်ဒီဒူၣ်လီၤ. အဃိသတးန့ၣ် ဒိကနၣ်တၢ်ယၤခီယၤခီနီၤ, ဒီးအဆိကတၢၢ်န့ၣ်နီၤ, တဘၣ်ပျံၤတၢ်တဂ့ၤ, တဘၣ်ပျံၤတၢ်တဂ့ၤ, တလိၣ်နပျံၤတၢ်နီတမံၤဘၣ်. Donald Trump ထီၣ်ဝဲဒၣ်န့ၣ် တမ့ၢ်လၢကမၤဟးဂီၤဝဲဒၣ်ထံကီၢ်အဂီၢ်ဘၣ်. ထီၣ်ဝဲဒၣ်န့ၣ် အဝဲဘှီဘၣ်က့ၤဝဲဒၣ်တၢ်လၢအကြၢးမ့ၢ်တၢ်နီၤ, လၢအပူၤကွံာ်န့ၣ် Joe Biden အစုပူၤန့ၣ်နီၤ ပှၤတနီၤ အိၣ်ဝဲဒၣ်ဒီးပိာ်မုၣ်တနီၤ ပိာ်ခွါ ပိာ်မုၣ်တကုာ် ပိာ်ခွါတကုာ်ဧါနီၤ, ဒ်သိး LGBTQ ဆၢန့ၣ် ဘၣ်အမံၤအိၣ်အမျိုးမျိုးမ့ၢ်ဧါနီၤ, တနီၤနီၤန့ၣ် မၢနကိးလၢ ze, them, they, them, ဒီးအပိာ်ခွါမၢနကိးလၢ she, her, ပကဲပှၤတဲကလၤဝါ တဘျ့ဘၣ်နီၤ, ဒ်သိးတဘျီတခီၣ်န့ၣ် ပှၤပိာ်ခွါပကိးကမၣ်အီၤဒၣ်လဲာ်အိၣ်မ့ၢ်ဧါနီၤ, နာ်က့အဝဲသ့ၣ်အထုးထီၣ်တၢ်သိၣ်တၢ်သီတၢ်ဘျၢန့ၣ်နီၤ တပိာ်ကျဲဘၣ်မ့ၢ်နီၤ, ဘျီန့ၣ် မၤကဒံကဒါတၢ်ဒီဒူၣ်ထံဧါ, ဒီးခဲအံၤန့ၣ် တၢ်က့ၤဘှီလိာ်ဘှီဘၣ်က့ၤဝဲဒၣ်နီၤ, ကိးညါထီၣ်ဂ့ၤဖးဒိၣ်ညါ, ကိးညါထီၣ်ဂ့ၤဖးဒိၣ်ညါ, အဃိသတးန့ၣ် ခါဆူညါန့ၣ် ကဂ့ၤအါထီၣ်ဝဲဒၣ်လီၤ, ကဂ့ၤအါထီၣ်ဝဲဒၣ်လီၤနီၤ. သုမ့ၢ်နၢ်ဟူဝဲဒၣ်တၢ်တမံၤမံၤန့ၣ်နီၤ, သုမ့ၢ်တသ့ၣ်ညါလီၤတံၢ်န့ၣ် ဟဲသံကွၢ်ယၤနီၤ, တမ့ၢ်လၢယသ့ၣ်ညါတၢ်ခဲလၢာ်ဘၣ်နီၤ, တမ့ၢ်လၢယၤယမၤလၢ Donald Trump အပဒိၣ်ကျါဘၣ်နီၤ, ဘၣ်ဆၣ်ဒီးအစှၤကတၢၢ် ပလူၤဃုသ့ၣ်ညါမ့ၢ်ဧါနီၤ, ပလူၤဖးခံခီယၢ်ပၤဒီး အမ့ၢ်တုၤလဲၣ် တမ့ၢ်တုၤလဲၣ်န့ၣ် ပတဲသ့မ့ၢ်နီၤ, မ့ၢ်ဧါနီၤ, ဘၣ်မနုၤဃိလဲၣ်နီၤ, သုမ့ၢ်တဒိကနၣ်တၢ်ခံခီယၢ်ပၤကန့ၣ်န့ၣ် သုတၢ်ပျံၤတၢ်ဖုးန့ၣ် ကြီလီၤမ့ၢ်ဧါနီၤ, တၢ်ခံတၢ်ပှၤတဲဆီဒံၣ်အပှ့ၤထီၣ်န့ၣ် ပှၤဆိ Donald Trump လံ, လၢန့ၣ်ဒၣ်ဆီတၢ်ဆါလီၤဧဲ, ဆီတၢ်ဆါလီၤဒီးဆီသံဒီးဆီဒံၣ်အပှ့ၤထီၣ်ဝဲန့ၣ် ဘၣ်ဃး Donald Trump ဖဲလဲၣ်, Donald Trump အဒံၣ်လီၤဝဲဧါ, အဒံၣ်ချံခံသိၣ်မးန့ၣ် အသးပှၢ်လံန့ၣ် ဆိကမိၣ်တၢ်သွံလံ တဲလီၤနံၤန့ၣ်သုတၢ်စဲးစဲးနီၤ, okay, okay နီၤ, အဝဲန့ၣ် Hi Idol, I love to listen you talk and tell true stories. Some are really scary. Listen at night and I know နီၤ, အပျော်ကောင်းတဲ့သူကို စကားထောက်ပြီး မိတော့ တော်တော်နဲ့ သတင်းအဆုံးသတ်နိုင်တော့ မ့ၢ်မ့ၢ်မ့ၢ် ဟဲသံကွၢ်လၢယၤန့ၣ် တကတၢၢ်နီၤ, တကတၢၢ်မ့ၢ်ဘၣ်နီၢ်ကီၢ်န့ၣ် တၢ်ဒုးန့ၣ် ယအဲၣ်ဒိးတဲပၠးမ့ၢ်နီၤ, ဘၣ်ကနၣ်လီၤတံၢ်လီၤဆဲးမ့ၢ်နီၤ, မ့ၢ်ဧါနီၤ, okay, နာ်က့တဲအထီစဲးမ့ၢ်နီၤ, ကဲပှၤလၢအဒိကနၣ် story မုာ်သ့ၣ်တဖၣ်နီၤ subscribe ပာ်လၢ channel နီၤ, သုမ့ၢ်အဲၣ်ဒိးဒိကနၣ်ဝဲဒၣ်တၢ်လီၤပျံၤဧါ, ဒိကနၣ်ဝဲဒၣ်တၢ်လီၤနံၤဧါနီၤ, လၢန့ၣ်လါစိဝဲထါလံ လါစိလဲၤက့ၤလီၤမၢ်ဖဲလဲၣ်, အဝဲန့ၣ်လီၤမၢ်ပံတဂၤန့ၣ် မၤတၢ်ဆူၣ်ရၢၣ်လါစိန့ၣ် ပှၤယထံၣ်အတ့ထီၣ်ဟံးတၢၢ်တဘျုးဖျၢၣ်လံ ပှၤဝဲအံၤ အိၣ်လီၤဘၣ်တ့အါထီၣ်ဖိလီၤနီၤ, ဟဲအိၣ်လၢ Minnesota တ့အါထီၣ်ဖိနၢ်ဟူဧါ, တ့အါထီၣ်ဖိအီၤဒ်န့ၣ် န့ၢ်ဘၣ် tax အါစဲးနီၤ, တနံၤညါအံၤယနၢ်ဟူလၢပှၤတဲဝဲဒၣ်မတၤလဲၣ် န့ၢ်စ့ tax စ့န့ၣ် ဘူးထီၣ်လၢ 2 ကလး 3 ကလးန့ၣ် ပှၤ ယဆိကမိၣ်တၢ်အံၤ ဘၣ်တ့ဖိဧါနီၤ, ယတ့ဝံၤအီၤန့ၣ် ယတ့တမုာ်က့ဘၣ်, ယဝံတမုာ်က့ဘၣ် ယသးလီယံၤ ချစ်သူရဲ့ အလုပ်မရှိဘူး. I'm waiting for you to buy me lunch and dinner. လဲၤအီၤ လဲၤအီၤ ပလဲၤအီၣ်လၢအဝဲ weekend စ့ၢ်ယဲနီၤ, အဝဲန့ၣ် ပလဲၤအီၣ်ဝဲဒၣ်လၢ Golden Palace ညါ ပယီၤအီၣ်ထီၣ်ဆဲးဖျၢၣ်န့ၣ်ယါ, တၢ်လၢယအီၣ်ညီနုၢ်လၢယထီၣ်ကၠိလၢညါကီၢ်ပယီၤခါန့ၣ်ယါနီၤ, ဘဲညါ ထိၣ်ဖူနွံန့ၣ်ယါ, ယပှ့ၤအီၣ်ညါယဲၢ်ခွါယၤဒီးယဖိတနံၤညါ ပအီၣ်လၢကၠီပျီနီၤ, အဖီတၢ်ဘဲရၣ်နီၤ, အဃိသတးန့ၣ် အိၣ်လၢ Rice Street ဖဲန့ၣ်လီၤ. အဃိန့ၣ် လါစိတနွံညါအံၤန့ၣ် Saturday န့ၣ် ပကအိၣ်ဝဲဒၣ်ဒီးအဝဲန့ၣ် group session မ့ၢ်နီၤ, ပှၤလၢသးပှၢ်လၢအဲၣ်ဒိးဟဲ ကတိၤသကိးနီၢ်သးတၢ်အိၣ်ဆူၣ်အိၣ်ချ့အဂ့ၢ်န့ၣ် ဟဲနီၤ, တဲပျဲယၤ, ပမၤဝဲဒၣ်လၢအဝဲန့ၣ် စံလိတၢ်အိၣ်ဖှိၣ် အဝဲန့ၣ်တၢ်လီၢ်ဖဲန့ၣ်မ့ၢ်နီၤ, န့ၣ် ပကလဲၤအီၣ် မ့ၢ်ဝံၤန့ၣ် ပကလဲၤအီၣ်တၢ် လါစိနၤဒီး me, I'm scared to do tax because I know I will have to pay back more နီၤ. နၤဒီးပှၤန့ၣ် ပလဲၤဒွး tax လၢအကတၢၢ်လီၤနီၤ, ယၤအံၤဒွး tax ဆိနီတဘျီဘၣ်နီၤ, ဒွးဆိန့ၢ်စ့န့ၣ် ဘၣ်ဟ့ၣ်နီၤ, ဘၣ်ဟ့ၣ်ပာ်မံဆိဘၣ်စ့လၢဘၣ်ဝံၤစဲး, ဟ့ၣ်ဘှဲဘှဲမ့ၢ်နီၤ, ဒွးလၢအဝဲန့ၣ်လါ April အပူၤမး ယလဲၤဒွး tax လီၤယၤန့ၣ်, ဒွးဆိ tax နီတဘျီ, ပှၤလၢအဒွးဆိ tax န့ၣ် ပှၤလၢအန့ၢ်ဘၣ်စ့သ့ၣ်တဖၣ်လီၤနီၤ. ယသ့ၣ်ညါသုဂ့ၢ်နီၤ, ပှၤလၢအန့ၢ်ဘၣ်စ့သ့ၣ်တဖၣ်န့ၣ် ဝဲ ပ tax တအီၣ်တၢ်ဒ်မးန့ၣ် လဲၤဒွးအီၣ်လဲၤဒွးအီၣ်နီၤ, ဆၣ်မဲာ်သံဒၣ်န့ၢ်စ့နီၤ, လဲၤပှ့ၤဒုးအီၣ်လိာ်သးတၢ်စ့နီၤ, သုန့ၢ်စ့ဘၣ်န့ၣ်နီၤ. Oh, if I listen to other talk, I will get depression soon. Only listen to you. အမ့ၢ်နီၤ, နကနၣ်လၢအဂၤဒ်နကဘၣ် depression နီၤ. ဟဲ ဟဲ အဝဲန့ၣ် ပမၤဝဲဒၣ်တၢ်ကတိၤဘၣ်ဃးဝဲဒၣ်ဒ်သိးနီၢ်သးတၢ်အိၣ်ဆူၣ်အိၣ်ချ့မ့ၢ် mental health မ့ၢ်နီၤ. အဃိန့ၣ် ယဆိကမိၣ်တၢ်အိၣ်သးဒ်အဆၢကတီၢ်န့ၣ် အရ့ဒိၣ်မ့ၢ်နီၤ. ဘၣ်မနုၤဃိ သုနၢ်ဟူတၢ်တၢထီၣ်တၢလီၤအါမ့ၢ်နီၤ, ဝဲသုတၢ်တူၢ်ဘၣ်သ့ၣ်အါနီၤ, တၢ်ပျံၤတၢ်ဖုးအတၢ်ကိၢ်တၢ်ဂီၤမ့ၢ်နီၤ, ဟဲဒီးပတဲသကိးမ့ၢ်နီၤ. Hello, ဒ့မုၣ်ခ့ဘၣ် baby မံလံဧါ, baby ဒ်အလီၤအဲၣ်သပှၢ်လီၤ Donald Trump မၤတၢ်ဘီ မ့ၢ်နၢၤတၢ် နကွဲးကလီၤပှၤကညီထံၣ် ယဖးဝဲဒ်ဖးပှၤကညီမးတဘၣ်လၢၤဘၣ်. Okay, ဒ်လဲၣ်ဂ့ၤသ့ၣ်န့ၣ် နၤလၢအဂ့ၤနီၤ, ယကကွၢ်ဝဲဒၣ် Korea စလါ 1 မံးနံး 2 မံးနံး တချုးယမံနီၤ, အဃိသတးန့ၣ် နၤလၢအဂ့ၤ ဟ့ၣ်ယၤ thumbs up နီၤ, ကွဲးလီၤဝဲဒၣ် comment သုတၢ်သံကွၢ်မ့ၢ်အိၣ်န့ၣ် subscribe ပာ်လၢ YouTube channel ဒီးပှၤလၢအဲၣ်ဒိးကွၢ် story သ့ၣ်တဖၣ်နီၤ subscribe ပာ်နီၤ, story အဝဲန့ၣ် ယတဲ story သ့ၣ်တဖၣ်န့ၣ် အကဲတၢ်မၤသးနီၢ်ကီၢ်လီၤမ့ၢ်နီၤ, နဒိကနၣ်န့ၣ် အကဲဘျုးစ့ၢ်မ့ၢ်ဧါနီၤ, နကလိနမၤလၢာ်တၢ်ဆၢကတီၢ်လၢအဒိကနၣ်တၢ်လၢအလီၤပျံၤလီၤဖုးလၢနမံတန့ၢ်အီၤတဝံၤ, ပှၤတဲပျံၤတဲဖုးနၤန့ၣ် ဒိကနၣ်လၢအဝဲန့ၣ်ယ story န့ၣ်နီၤ, နကနၣ်မုာ်မး. Thank you, Semu. Can I know? Can I know who can send money from Thailand? Say, နဆှၢန့ၢ်လီၤ, ဆှၢစ့လၢယိၤကီၢ်န့ၢ်လီၤ, ယဆှၢလီၤမး, သုဆှၢန့ၢ်အီၤ, ဆှၢမ့ၢ်န့ၢ်ဆှၢန့ၢ်လၢယၤအံၤ ကလဲၤပှ့ၤအီၣ်ဝံၤဒၣ်, သုကျါအံၤ, သုကျါအံၤသုဘှံးဘှါ. Good night, good night everyone. နၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, မံမုာ်မုာ် အီဝံၤဝံၤ ပျံၤတၢ်ဖုးတၢ်နီတမံၤတဂ့ၤနီၤ, ယွၤဆိၣ်ဂ့ၤကိးဂၤဒဲး.